တၢ်ဘျုးလီၤ. အဃိသတးဒီး တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်ဒီးဖိၣ်စၢၤ အဃိသတးဒီးန့ၣ် ယနီၤဖးယဲဒၣ်ခံသီဘၣ်နီၤ. ပထမတသီဒုဒီးန့ၣ် ယကတဲဘၣ်ထွဲဝဲဒၣ်ဒီးတၢ်အိၣ်ဖှိၣ်, မ့မ့ၢ်ခဲမုၢ်ဆ့ၣ်ဒုဒီးန့ၣ် ပကလဲၤသကိးလၢဘၣ်ထွဲဝဲဒၣ်ဒီးဖိၣ်စၢၤ. အဃိသတးဒီး တနံၤညါအံၤလၢတၢ်အိၣ်ဖှိၣ်အဂ့ၢ်ဒုဒီးန့ၣ် ဖိငၢၢ်ဒုဒီးန့ၣ် ပမၤလိသကိးအံၤ ဘၣ်ထွဲဝဲဒၣ်ဒီး Great Commission အဝဲန့ၣ်ပာ်ဖျါထီၣ်ဝဲဒၣ် ပတၢ်အိၣ်ဖှိၣ်အတၢ်စးထီၣ်အသးဘၣ်နီၤ, ခီဖျိလၢတၢ်သူတၢ်သးခုကစီၣ်အတၢ်မၤ ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပာ်ဖှိၣ်ထီၣ်အသး ဒီးကဲထီၣ်ဝဲဒၣ် တၢ်အိၣ်ဖှိၣ်တဖု တၢ်အိၣ်ဖှိၣ်အတၢ်အမ့ၢ်တၢ်ဘၣ်နီၤ. အဃိသတးဒီး ပမ့ၢ်ကွၢ်က့ၤ တၢ်အိၣ်ဖှိၣ်အတၢ်သူၣ်ထီၣ်အသးအံၤန့ၣ် စးထီၣ်ဒၣ်လၢ ပကစၢ်သးဘိယ့ၣ်ၡူးခရံာ်လီၤ. ပကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ လၢအဝဲဒၣ်ဟဲလီၤဝဲဒၣ်လၢဟီၣ်ခိၣ်ဒီးအဝဲဒၣ်မၤတၢ်သးခုကစီၣ်, ဒီးဃုထၢထီၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, ဒီးဖဲလၢအဝဲဒၣ်က့ၤထီၣ်ဝဲဒၣ်ဆူမူခိၣ်န့ၣ် လံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ် သးစီဆှံဟဲလီၤလၢအပျဲၢ်အဘီၣ်သ့ၣ်တဖၣ်အလိၤ, တဘျီန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်မၢဖိ, ဒီးဒိးန့ၢ်ဘၣ်ဝဲဒၣ်တၢ်စိတၢ်ကမီၤ, တၢ်စိတၢ်ကမီၤတဘျီန့ၣ် အုၣ်သးလၢခရံာ်အဂ့ၢ်တဘျီန့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ အါထီၣ်ဝဲဒၣ်. အဃိသတးဒီးပမ့ၢ်ကွၢ်က့ၤန့ၣ် တၢ်အိၣ်ဖှိၣ်စးထီၣ်အသးလၢကစၢ်ခရံာ်အစိၤ, ဘၣ်ဆၣ်ဒီးပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်အပူၤစ့ၢ်ကီးန့ၣ် တၢ်အရူၢ်အသဲးဖိသ့ၣ်တဖၣ်အံၤန့ၣ်အိၣ်ဝဲဒၣ် လၢပှၤယူဒၤဖိသ့ၣ်တဖၣ် အတၢ်အိၣ်မူအိၣ်ဂဲၤအပူၤ, လၢအဝဲသ့ၣ်တဖၣ်ပာ်ဖှိၣ်ထီၣ်အသး, မၤလိသကိးယွၤအကလုၢ်ကထါ, မၤသ့ၣ်နီၣ်ထီၣ်သကိးလိာ်အသးဘၣ်ထွဲဝဲဒၣ်ဒီး စီၤမိၤၡ့အတၢ်သိၣ်တၢ်သီသ့ၣ်တဖၣ်, ဒီးဟ့ၣ်ဂံၢ်ဟ့ၣ်ဘါလိာ်အသး, ဒီးစံးထီၣ်ပတြၢၤကစၢ်ယွၤအသးဝံၣ် စံးထီၣ်ပတြၢၤထါသးဝံၣ်သ့ၣ်တဖၣ်, လၢအဝဲသ့ၣ်တဖၣ်အတၢ်ပာ်ဖှိၣ်ထီၣ်အသး လၢဘူၣ်ဘျီၣ်ပူၤ, လၢအဝဲသ့ၣ်တဖၣ်အတၢ်မ့ၢ်ဒ်ပှၤယူဒၤဖိလၢကစၢ်ယွၤဃုထၢပာ်လီၤအီၤတကလုာ်အသိး, အဃိသတးဒီးတၢ်ဝဲအံၤန့ၣ် အိၣ်ဟဲထီၣ်အသးဒၣ်လၢ လံာ်စီဆှံအလီၢ်လံၤတကတြူၢ်အပူၤ အတၢ်စးထီၣ်အသးဒီး လံာ်စီဆှံအသီအံၤန့ၣ်မ့ၢ် တၢ်လၢအဒုးဖျါထီၣ်ဝဲဒၣ် တၢ်အိၣ်ဖှိၣ်အတၢ်မ့ၢ်တၢ်, ခီဖျိလၢပကစၢ်သးဘိယ့ၣ်ၡူးခရံာ်အတၢ်မၤလၢမၤပှဲၤက့ၤဝဲဒၣ် အတၢ်ဖံးတၢ်မၤသ့ၣ်တဖၣ်အပူၤအံၤန့ၣ် အိၣ်ထီၣ်ဝဲဒၣ်. အဃိသတးဒီး ဖဲလၢပမၤလိ ဘၣ်ထွဲဒၣ်ဒီးတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အံၤန့ၣ် ပကထံၣ်ဘၣ်ဝဲဒၣ် တၢ်အိၣ်ဖှိၣ်အံၤန့ၣ် ဒ်သိးဒီးပကကွဲက့ၤ ပှၤလၢအတအိၣ်ဒီး personal relationship with Jesus Christ, ပှၤလၢတအိၣ်ဒီးအနီၢ်ကစၢ်ဒၣ်ဝဲအတၢ်ရ့လိာ်ဘၣ်ထွဲလိာ်အသးဒီး ကစၢ်သးဘိယ့ၣ်ၡူးခရံာ် ဆိဒီးပှၤလၢတအိၣ်ဒီး တၢ်အနီၢ်ကစၢ်ဒၣ်ဝဲအတၢ်ရ့လိာ်ဘၣ်ထွဲသးဒီးယ့ၣ်ၡူးခရံာ် ဆိုတာ ဒ်သိးမံၤခရံာ်ဖိသ့ၣ်တဖၣ်န့ၣ်, ဒ်သိးဖိမုၣ်က ပပၢ်သရၣ်ဒိၣ်တဲဝဲဒၣ် ပတၢ်အိၣ်ဖှိၣ်ပူၤ ပှၤအိၣ်အဂၤ 800, ဘၣ်ဆၣ်ဒီးပှၤလၢတမၤသကိးတၢ်သ့ၣ်တဖၣ်အံၤန့ၣ်အိၣ်ဝဲဒၣ်, တၢ်အိၣ်ဖှိၣ်ဖိလီၤ. ဘၣ်ဆၣ်ဒီး personal relationship with Jesus Christ လၢတအိၣ်, personal relationship လၢတၢ်အိၣ်ဖှိၣ်အပူၤလၢတအိၣ်ဘၣ်. အဃိသတးဒီး တၢ်သ့ၣ်တဖၣ်အံၤ ပမ့ၢ်ဘၣ်တဲန့ၣ် တၢ်အိၣ်ဖှိၣ်အံၤန့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်အံၤ လၢပာ်ဖှိၣ်ထီၣ်သကိးလိာ်အသး, ပှၤလၢအရ့လိာ်အသးဒီးကစၢ်ယွၤ, ပှၤလၢအရ့လိာ်အသးကဒဲကဒဲ, ပှၤလၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢအဝဲသ့ၣ်တဖၣ်အတၢ်ပာ်ဖှိၣ်ထီၣ်သကိးလိာ်အသး. အဃိသတးဒီး ပကဆိကမိၣ်ကွၢ်က့ၤ, ပကထံၣ်မှံကွၢ် တၢ်အိၣ်ဖှိၣ်န့ၣ် ပထံၣ်အီၤဒ်လဲၣ်. ပကဟံးန့ၢ်တၢ်ဆၢကတီၢ်ဖိတဘျီဒီး ပကဘံၣ်ပမဲာ်, ဒီးပကဆိကမိၣ်တၢ်အိၣ်ဖှိၣ်န့ၣ် ပထံၣ်အီၤဒ်လဲၣ်. တၢ်အိၣ်ဖှိၣ်န့ၣ် ပထံၣ်အီၤဒၣ်တၢ်သူၣ်ထီၣ်လီၤဧါ. တၢ်အိၣ်ဖှိၣ်န့ၣ် ပထံၣ်ဒၣ် မုၢ်နံၤဒိၣ်ပဟဲဘါယွၤ, ဒီးပစ့လီၤ, ဒီးမုၢ်ဂၤနံၤပမၤဒၣ်ပတၢ်ဖံးတၢ်မၤ, ပလဲၤက့ၤဖံးမၤ, ဒီးမုၢ်နံၤဒိၣ်ပဟဲဘါယွၤ, အိၣ်ဒၣ်ဒ်သိးအံၤလီၤဧါ. မ့မ့ၢ်တခီန့ၣ် တၢ်အိၣ်ဖှိၣ်န့ၣ်အိၣ်ဒၣ်လၢ ပကဆိးကါအီၤ လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, လၢပတၢ်ဟဲဘါသကိးတၢ်လၢတနွံတဘျီ, ဒီးပကအိၣ်ဒၣ်ပတၢ်တၢ်လၢ ပဆိးကါအီၤဒၣ်လၢမုၢ်နံၤဒိၣ်တသီအဂီၢ်လီၤဧါ. ပကဆိကမိၣ်ကွၢ်က့ၤ ပတၢ်အိၣ်ဖှိၣ်, တၢ်အိၣ်ဖှိၣ်လၢပဘၣ်ထွဲဒီးအီၤတဖု အဃိသတးဒီး ပတၢ်အိၣ်ဖှိၣ်အံၤန့ၣ် အိၣ်ဝဲဒၣ်ဒီး အတၢ်လိၣ်ထီၣ်အသး, အတၢ်လိၣ်ထီၣ်အသး အတၢ်မ့ၢ်တၢ်, အဃိသတးဒီးအဝဲဒုဒီးန့ၣ် ပကသ့ၣ်ညါပာ်စၢၤလံ, ဘၣ်ဆၣ်တနံၤညါအံၤဒုဒီးန့ၣ် အိၣ်ဒၣ် ပကမၤသ့ၣ်နီၣ်ထီၣ်သကိးလိာ်ပသး ဒီးမၤလိသကိးဘၣ်နီၤ, ဘၣ်ထွဲဒၣ်ဒီးတၢ်အိၣ်ဖှိၣ် အတၢ်လိၣ်ထီၣ်အသး, the formations of church, တၢ်အိၣ်ဖှိၣ်အတၢ်လိၣ်ထီၣ်အသး, အဃိသတးဒီးတၢ်အိၣ်ဖှိၣ်န့ၣ် အိၣ်ဝဲဒၣ်ဒီးအတၢ်လိၣ်ထီၣ်သး အတၢ်ပာ်ဖျါထီၣ်ဝဲဒၣ်အတၢ်မ့ၢ်တၢ်, အတၢ်ပာ်ဖျါထီၣ်ဝဲဒၣ်အတၢ်မ့ၢ်တၢ်လၢ အဝဲဒၣ် အတၢ်မ့ၢ်တၢ်အပူၤ, ဒ်သိးဒီးပှၤကညီတဂၤ လီၣ်ဖျါထီၣ်အသးအတၢ်မ့ၢ်တၢ်, ပိာ်ခွါဒ်ပိာ်ခွါအသိး ပိာ်မုၣ်ဒ်ပိာ်မုၣ်အသိး အတၢ်မ့ၢ်တၢ်, တၢ်ဝဲန့ၣ်ပတဲလၢအတၢ်မ့ၢ်တၢ်, ဒ်န့ၣ်အသိးတၢ်အိၣ်ဖှိၣ်စ့ၢ်ကီးန့ၣ် အိၣ်ဝဲဒၣ်ဒီးအတၢ်မ့ၢ်တၢ် လၢအလီၣ်ဖျါထီၣ်ဝဲဒၣ် အလိၣ်ဖျါထီၣ်ဝဲဒၣ် ပာ်ဖျါထီၣ်ဝဲဒၣ် အတၢ်မ့ၢ်တၢ်အံၤအပူၤအံၤန့ၣ် ပကမၤလိသကိးန့ၣ်လီၤ. အဃိသတးဒီး အတၢ်မ့ၢ်တၢ်တၢတမံၤလၢလိၣ်ထီၣ်အသးန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် ခရံာ်အနီၢ်ခိလီၤ. ကစၢ်သးဘိယ့ၣ်ၡူးခရံာ် အနီၢ်ခိ အဃိသတးဒီး ပတဲလၢတၢ်အိၣ်ဖှိၣ်န့ၣ် ဘၣ်ထွဲဝဲဒၣ်ဒီးကစၢ်ခရံာ်အဃိသတးဒီးန့ၣ် မ့ၢ်တၢ်စီတၢ်ဆှံလီၤ. တၢ်အိၣ်ဖှိၣ်တဘၣ်အိၣ်ဝဲဒၣ်ဒီးတၢ်သံၣ်သူမီၢ်ကလၤ, တၢ်အိၣ်ဖှိၣ်တဘၣ်အိၣ်ဝဲဒၣ်ဒီး တၢ်အၢတၢ်သီသ့ၣ်တဖၣ်, တၢ်လၢတဘၣ်ယွၤအသးသ့ၣ်တဖၣ်အံၤန့ၣ် တၢ်အိၣ်ဖှိၣ်အံၤန့ၣ် တဘၣ်အိၣ်ဝဲဒၣ် ခရံာ်အနီၢ်ခိ ခရံာ်အနီၢ်ခိဒ်သိးဖုက ပပၢ်သရၣ်ဒိၣ်ပာ်ဖျါထီၣ်ဝဲဒၣ် အၢၣ်လီၤတူၢ်လိာ်ဝဲဒၣ် ကစၢ်ယွၤတၢ်ဘၣ်အသးလၢလၢပှဲၤပှဲၤလီၤ. တုၤဒၣ်လဲာ်လၢခံကတၢၢ် တူၢ်ဝဲတကဲခီၣ်ဝဲတကဲန့ၣ် ကစၢ်သးဘိယ့ၣ်ၡူးခရံာ်တဲထီၣ်ဝဲဒၣ် လီခီအံၤခးဒိၣ်မးလၢယဂီၢ်လီၤ. လဲၤပူၤကွံာ်ယၤမ့ၢ်သ့, ဒီးမ်လဲၤပူၤကွံာ်ယၤ, ဘၣ်ဆၣ်ဒ်တၢ်ဘၣ်ယသးတမ့ၢ်ဘၣ်, ဒ်ပၢ်ကစၢ်အသးလီၤ. ခရံာ်အနီၢ်ခိပာ်ဖျါထီၣ်ဝဲဒၣ် အတၢ်လၢအမၤဝဲတမံၤလၢ်လၢ်န့ၣ် ထဲဒၣ်လၢ ယွၤတၢ်ဘၣ်အသး အဃိသတးဒီး ပတၢ်အိၣ်ဖှိၣ်ဒ်အမ့ၢ်ခရံာ်အနီၢ်ခိအသိးန့ၣ် တၢ်လၢပမၤအီၤ, တၢ်လၢပတဲအီၤ, တၢ်လၢပစံးထီၣ်ရၤလီၤအီၤ, တၢ်တမံၤလၢလၢပဆိကမိၣ်အီၤန့ၣ် ကဘၣ်မ့ၢ်ဒၣ် တၢ်လၢအဘၣ်ကစၢ်ယွၤအသး, အသုတမ့ၢ်တၢ်လၢကထီဒါယွၤတဂ့ၤ. ခရံာ်အနီၢ်ခိအၢၣ်လီၤတူၢ်လိာ်ဝဲဒၣ် ကစၢ်ယွၤအတၢ်ဘၣ်အသးလၢလၢပှဲၤပှဲၤလီၤ. အဃိသတးဒီး ဒ်ခရံာ်အနီၢ်ခိ အၢၣ်လီၤတူၢ်လိာ်ယွၤတၢ်ဘၣ်အသး, ယွၤအတၢ်ဖံးတၢ်မၤလၢလၢပှဲၤပှဲၤအသိးန့ၣ်, မိၢ်တၢ်အိၣ်ဖှိၣ်စ့ၢ်ကီးန့ၣ် အလီၢ်ဝဲဒၣ်လၢကဘၣ်အၢၣ်လီၤတူၢ်လိာ်ယွၤအတၢ်ဘၣ်အသး, ယွၤအတၢ်မၢလီၤလၢလၢပှဲၤပှဲၤ. အဃိသတးဒီး ခရံာ်အနီၢ်ခိမ့ၢ်တၢ်လၢအိၣ်ထီၣ်ဝဲဒၣ်လၢသးစီဆှံ, တၢ်အိၣ်ဖှိၣ်သူၣ်လီၤအသးခီဖျိလၢသးစီဆှံလီၤ. ကစၢ်သးဘိယ့ၣ်ၡူးခရံာ် အမိၢ်နီၢ်မၤရံ ဒၢထီၣ်ဝဲဒၣ်လၢသးမုၢ်စီဆှံလီၤ. အဃိသတးဒီးခရံာ်အနီၢ်ခိ, ဒီးအဃိသတးပတဲကစၢ်သးဘိယ့ၣ်ၡူးခရံာ်န့ၣ် 100% human, 100% God လီၤ. မျးကယၤပှဲၤပှဲၤန့ၣ် ပှၤကူပှၤကညီ, မျးကယၤပှဲၤပှဲၤန့ၣ် ယွၤလီၤ. လၢအတၢ်ဟဲအိၣ်ထီၣ်ဝဲဒၣ်, အတၢ်ဟဲအိၣ်ပျဲၢ်ထီၣ်ဝဲဒၣ်လၢဟီၣ်ခိၣ်တဘ့ၣ်အံၤအပူၤ, သူၣ်အုးသးအုးသ့, အကပၢၤကနိယွၤသ့, အမဲာ်ထံယွၤသ့, ဒ်ပှၤကညီတဂၤအသိးသူၣ်ဒိၣ်သးဖျိးသ့, တကပၤစ့ၢ်ကီးန့ၣ်မ့ၢ်ဝဲဒၣ် ယွၤမျးကယၤပှဲၤပှဲၤ လၢအတၢ်ဟဲအိၣ်ထီၣ်ဝဲဒၣ်လၢသးမုၢ်စီဆှံ. အဃိသတးဒီး ကစၢ်သးဘိယ့ၣ်ၡူးခရံာ်အနီၢ်ခိအံၤအိၣ်ထီၣ်ဝဲဒၣ်လၢသးမုၢ်စီဆှံ, တၢ်ဂ့ၤတၢ်ဝါတၢ်စီတၢ်ဆှံအသိးန့ၣ် ပတၢ်အိၣ်ဖှိၣ် ကဘၣ်မ့ၢ်တၢ်အိၣ်ဖှိၣ်လၢအသူၣ်လီၤအသးလၢသးစီဆှံ, တၢ်ဂ့ၤတၢ်ဝါ. မုၢ်မဆါနၣ်ရံၣ်ညါအံၤန့ၣ် ပဝဲပှၤကညီဘျၢထံတၢ်အိၣ်ဖှိၣ်သ့ၣ်တဖၣ် ပှၤတဲပှၤလၢသးစီဆှံတမၤတၢ်, သးစီဆှံတမၤတၢ် ဘၣ်မနုၤလဲၣ်. ပကတိၤတၢ်လၢပျ့ၤကျိာ်တသ့, ပဃ့ဘါထုကဖၣ်ပှၤတလီၤဃံၤဧိၤ, သးမုၢ်စီဆှံတမၤတၢ်. ဘၣ်ဆၣ်ဒီးပမ့ၢ်ကွၢ် တၢ်အိၣ်ဖှိၣ်အတၢ်မ့ၢ်တၢ်ဝဲန့ၣ် မ့ၢ်ဒၣ်လၢသးမုၢ်စီဆှံ, ခရံာ်အနီၢ်ခိလၢ အအိၣ်ထီၣ်ဝဲဒၣ်လၢသးစီဆှံအသိးအံၤန့ၣ် တၢ်အိၣ်ဖှိၣ်အံၤစ့ၢ်ကီးန့ၣ် မ့ၢ်တၢ်လၢအပာ်ဖျါထီၣ်ဝဲဒၣ်သးစီဆှံလီၤ. သးစီဆှံမ့ၢ်တမၤတၢ် ပတၢ်အိၣ်ဖှိၣ်ဝဲအံၤန့ၣ် တလဲၤခီဖျိဘၣ် 150, အခဲအံၤန့ၣ် အိၣ်တုၤဃီၤဝဲဒၣ်လၢ 160 ဘျဲၣ်လံ, တယံာ်တမီၢ်ဒီး 175 လီၤ. ပှၤကညီဘျၢထံ Christian ဒိၣ်ထီၣ်, လၢညါခီန့ၣ်အိၣ်ဒၣ်လၢ ကီၢ်ပယီၤပူၤ ပှၤကညီဘျၢထံ Christian လီၤ. အခဲကီၢ် Europa ကီၢ် Australia ကီၢ် America တၢ်သ့ၣ်တဖၣ်အံၤဒိၣ်ထီၣ်ဝဲဒၣ် ခီဖျိဒၣ်လၢသးမုၢ်စီဆှံလီၤ. တၢ်အိၣ်ဖှိၣ်သ့ၣ်တဖၣ်အံၤ သးမုၢ်စီဆှံမၤတၢ် အဃိသတးဒီး တၢ်အိၣ်ဖှိၣ်အိၣ်သူၣ်လီၤအသးလၢသးစီဆှံ ခီဖျိလၢကစၢ်သးဘိယ့ၣ်ၡူးခရံာ်အနီၢ်ခိ, ဒ်န့ၣ်အသိး ခရံာ်အနီၢ်ခိမ့ၢ်သးစီဆှံဟဲလီၤလၢအလိၤ, တၢ်အိၣ်ဖှိၣ်ကလၢပှဲၤဒီးသးစီဆှံလီၤ. ဖဲလၢကစၢ်သးဘိယ့ၣ်ၡူးခရံာ် ဒိးဘျၢထံဝံၤန့ၣ် သးမုၢ်စီဆှံဟဲလီၤလၢအဝဲဒၣ်အလိၤ ပာ်ဖျါထီၣ်ဝဲဒၣ်ခရံာ်အမ့ၢ်ဝဲဒၣ်တၢ်စီတၢ်ဆှံ သးမုၢ်စီဆှံအတၢ်ဟဲလီၤ. အဃိသတးဒီး တၢ်အိၣ်ဖှိၣ်အံၤန့ၣ် လၢပှဲၤဝဲဒၣ်ဒီးတၢ်စီဆှံ, တၢ်သံသူမီၢ်ကျၢ်တအိၣ်ဘၣ်, တၢ်စီတၢ်ဆှံတၢ်ဂ့ၤတၢ်ဝါ, အဃိသတးဒီး ပဖိပလံၤသ့ၣ်တဖၣ် မ့ၢ်လဲၤကမၣ်က့ၤကမၣ်တၢ်န့ၣ် ဘၣ်ဟဲပာ်ဖျါထီၣ်က့ၤအသး, ပာ်ဖျါထီၣ်ဝဲဒၣ်တၢ်ဝဲတၢ်စီတၢ်ဆှံအပနီၣ် လၢအပူၤကွံာ်တနွံယလဲၤ တၢ်အိၣ်ဖှိၣ်တဖှိၣ်မၤဝဲဒၣ် 125 နံၣ်တၢ်စံးဘျုး ဒီးပာ်ဃုာ်ဒီး သရၣ်သးစၢ်အတၢ်ပာ်စု အတၢ်ရဲၣ်တၢ်ကျဲၤ, ဖဲန့ၣ်န့ၣ် ပှၤဒိးစူၢ်ဒိးဘျၢပှၤသးလၢထံအိၣ်ဝဲဒၣ် 77 ဂၤ, ယတကြုံဘူးနီတဘျီဘျီ, ယဘၣ်လဲၤကွၢ်, ယမူယဒါဒုတပာ်, ယမူယဒါဒုအိၣ်ဒၣ် တၢ်ပာ်စီဆှံ တၢ်သူၣ်ထီၣ်, ယဘၣ်ဟ့ၣ်တၢ်ဂံၢ်အတၢ်ကစီၣ်, ဒီးတၢ်ဒိးဘျၢထံယလဲၤကွၢ်, 77 ဂၤ, သရၣ်ဒိၣ်ခံဂၤနုာ်လီၤတဘျီတဘျီ, အဂၤ 10 10 ဒ်သိးန့ၣ်မၤဝဲဒၣ်, ဒီးလၢခံတၢ်ပာ်စုဝံၤတၢ်အီၣ်ဘူၣ်ဝံၤဒီးဟါခီန့ၣ် အိၣ်ဝဲဒၣ်ဒီး တၢ်ဒိးတ့ဒိးဖျီ မၤဘၣ်လီၤဖိးဒ့က့ၤဝဲဒၣ်, အိၣ်ဝဲဒၣ် 14 တွဲ, တဘျီသရၣ်ဒိၣ်ဝဲန့ၣ်တဲဝဲဒၣ်လၢ ဝံသးစူၤဒီးမၤစၢၤယၤယၤ, သုမ့ၢ်တမၤစၢၤယၤဒုဒီးန့ၣ် ယကဘၣ်မၤဒၣ် သတို့သားအပေါင်းတို့, မ့တမ့ၢ်လၢ သတို့သမီးအပေါင်းတို့, သးကဘၣ်မၤဒၣ်ဒ်သိးန့ၣ်လီၤ. ဒီးအဝဲသ့ၣ်အကီၢ်ဒီး အကဝီၤသရၣ်ဒိၣ်ဆၢမၤစၢၤအီၤ ဒီးတၢ်ခဲလၢာ်ခဲဆ့ဘၣ်လီၤဘၣ်စး, ပာ်ဖျါထီၣ်ဝဲဒၣ် လၢ တၢ်အိၣ်ဖှိၣ်အံၤန့ၣ် ကြၢးဝဲဘၣ်ဝဲဒီးတၢ်စီတၢ်ဆှံတၢ်ဂ့ၤတၢ်ဝါအဃိသတးဒီးန့ၣ် တၢ်လၢတဘၣ်လီၤဘၣ်စးသ့ၣ်တဖၣ်အံၤန့ၣ် ဘၣ်တၢ်မၤဂ့ၤမၤဝါက့ၤဝဲဒၣ် လၢတၢ်အိၣ်ဖှိၣ်အတၢ်မ့ၢ်တၢ် ဒ်သိးဒီး ကလၢဝဲပှဲၤဝဲဒၣ် ဒ်တၢ်အိၣ်ဖှိၣ်အတၢ်စီတၢ်ဆှံအသိးအံၤန့ၣ် ပကထံၣ်ဘၣ်ဝဲဒၣ်. ဒ်န့ၣ်အသိးလၢခံခါန့ၣ်မ့ၢ်ဒၣ် ခရံာ်အနီၢ်ခိဒုၣ်တၢ်အီၣ်အနံၤအနါ 40 လုၢ်လၢ်စီဆှံလီၤ. ကစၢ်သးဘိယ့ၣ်ၡူးခရံာ် တချုးလၢအဝဲဒၣ် မၤတၢ်သးခုကစီၣ်န့ၣ် အဝဲဒၣ်န့ၣ် ဒုၣ်တၢ်အီၣ် အနံၤ 40 အနါ 40 ပာ်ဖျါထီၣ်ဝဲဒၣ်လုၢ်လၢ်စီဆှံ, တၢ်အိၣ်ဖှိၣ်အပူၤန့ၣ် ကဘၣ်အိၣ်ဒၣ်လၢလုၢ်လၢ်စီဆှံလီၤ. လုၢ်လၢ်သကဲးပဝးလၢအစီအဆှံ, တၢ်အိၣ်ဖှိၣ်ဖိအတၢ်အိၣ်မူအိၣ်ဂဲၤ ကဘၣ်မ့ၢ်တၢ်အိၣ်မူလုၢ်လၢ်လၢအစီအဆှံ, တၢ်ဂ့ၤတၢ်ဝါလီၤ. ဘၣ်မနုၤလဲၣ်, တၢ်အိၣ်ဖှိၣ်ဝဲန့ၣ် ခရံာ်အနီၢ်ခိန့ၣ်, ခရံာ်အနီၢ်ခိလၢတၢ်စီတၢ်ဆှံအသိးန့ၣ် တၢ်လၢအိၣ်ထီၣ်လၢတၢ်အိၣ်ဖှိၣ်ပူၤန့ၣ် ကဘၣ်မ့ၢ်ဒၣ်တၢ်စီတၢ်ဆှံ, တၢ်ဂ့ၤတၢ်ဝါသ့ၣ်တဖၣ် လၢခံခါန့ၣ်မ့ၢ်ဝဲဒၣ် ခရံာ်အနီၢ်ခိဒိးတၢ်နးတၢ်ဖှီၣ်တၢ်ပျၢ်ထီအီၤ လၢတၢ်ညိကွံာ်အသးလီၤ. ကစၢ်သးဘိယ့ၣ်ၡူးခရံာ် ဘၣ်တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤ လၢအဝဲဒၣ်အတၢ်ညိကွံာ်အသး လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ် မ့တမ့ၢ်ဘၣ်လၢကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသးဝဲဘၣ်ဒီးန့ၣ်, ဒ်သိးဒီးပကဒိးန့ၢ်ဘၣ်ဝဲဒၣ် ဖိလီၤ, ပကဒိးန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤအံၤန့ၣ် ပဂုာ်ကျဲးစၢးလၢပဂံၢ်ပဘါတသ့ဘၣ်. ပဂုာ်ကျဲးစၢးလၢပတၢ်ထူးတၢ်တီၤ ပစုလီၢ်ခီၣ်ခိၣ် တၢ်လၢအိၣ်ဒီးပှၤတသ့ဘၣ်. ထဲဒၣ်လၢပကစၢ်သးဘိယ့ၣ်ၡူးခရံာ်အတၢ်ညိကွံာ်အသး အဃိသတးဒီးတၢ်အိၣ်ဖှိၣ်ကဘၣ်ညိကွံာ်အသး, ဒ်သိးဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဘူချံတဖျၢၣ်အံၤန့ၣ် မ့ၢ်တလီၤလၢ ဟီၣ်ခိၣ်လၢအအၢအသီဘၣ်, ဟီၣ်ခိၣ်ညၣ်ထံးလၢအဘၣ်အၢဘၣ်သီဘၣ်ဒီးန့ၣ် မဲထီၣ်သးထီၣ်တသ့ဘၣ်. အဃိသတးဒီး တၢ်အဒိတဲဝဲဒၣ်တခါ ဖိသၣ်ပိာ်မုၣ်ဖိတဂၤ, အဝဲဒၣ်န့ၣ် လဲၤဝဲဒၣ်လၢဖီကြၢးအပူၤ, ဒီးထံၣ်ဝဲဒၣ်ဖိမုၣ်ဖိတဖီၣ် ဂ့ၤဃံလၤဒိၣ်မးလီၤ. ဘၣ်ဆၣ်ဝဲဖိမုၣ်ဖိဝဲအံၤန့ၣ် စဲၤလီၤအသးလၢ ဟီၣ်ခိၣ်လၢအဘၣ်အၢဘၣ်သီ ဒီးတဲဝဲဒၣ်လၢဖိမုၣ်ဃံလၤဝဲန့ၣ် တကြၢးလၢ မဲထီၣ်ဝဲဒၣ်လၢဟီၣ်ခိၣ်လၢအဘၣ်အၢဝဲအလီၢ်ဘၣ်, တဘျီထဲးထီၣ်ဝဲ, တဘျီလဲၤသ့စီကွံာ်ဝဲဒၣ် ဖိမုၣ်ဝဲန့ၣ် အခီၣ်ထံးခီၣ်ဘိဝဲ ဒီးဖဲန့ၣ်ပှၤကွၢ်ဖီကြၢးတဂၤတဲဝဲဒၣ်, ဖိမုၣ်ဧၢ, ဘၣ်မနုၤနဘၣ်မၤဒ်န့ၣ်လဲၣ်, ယတၢ်မုၢ်တၢ်ဘိကသံလၢာ်လီၤ. အဝဲတဲဝဲဒၣ် ဖိမုၣ်လၢအဃံလၤတမုၢ်အံၤန့ၣ် အခီၣ်န့ၣ်စဲၤလီၤအသးလၢ ဟီၣ်ခိၣ်လၢအဘၣ်အၢဘၣ်သီ တကြၢးတဘၣ်ဘၣ် အဃိသတးဒီးယသ့ဝဲလီၤ. ဖဲန့ၣ်န့ၣ်ပှၤပၢၢ်ဝဲဒၣ် ဖီကြၢးဝဲန့ၣ်တဲဝဲဒၣ်, မ့တမ့ၢ်လၢဟီၣ်ခိၣ်လၢအဘၣ်အၢဘၣ်သီဝဲဘၣ်ဒီးန့ၣ် ဖိမုၣ်ဝဲအံၤန့ၣ် သးထီၣ်ဝဲဒၣ်တသ့ဘၣ်. ဒ်သိးဒီးဟီၣ်ခိၣ်ဝဲကဘၣ်အၢဝဲဒၣ်အဂီၢ်န့ၣ် သးဘၣ်မၤဒံးဃာ်, သးဘၣ်ဒုးအီၣ်ဒံးဃာ် မြေဩဇာ. အဃိသတးဒီးဟီၣ်ခိၣ်လၢအဘၣ်အၢဘၣ်သီဝဲအံၤန့ၣ် ဒ်သိးဒီး တၢ်ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ် တၢ်အိၣ်ဖှိၣ်သ့ၣ်တဖၣ် ကဘၣ်ညိကွံာ်အသး, တၢ်အိၣ်ဖှိၣ်ဖိသ့ၣ်တဖၣ် ကဘၣ်ညိကွံာ်အသး ကဘၣ်ဂုာ်ကျဲးစၢးဝဲဒၣ်. အဃိသတးဒီးတၢ်ဝဲန့ၣ် ပာ်ဖျါထီၣ်ဝဲဒၣ် ကစၢ်ခရံာ်အတၢ်ညိကွံာ်အသးအသိးန့ၣ် တၢ်အိၣ်ဖှိၣ်ဝဲအံၤန့ၣ် တၢ်အိၣ်ဖှိၣ်အံၤန့ၣ် ကဘၣ်မ့ၢ်တၢ်လၢအကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ. လၢခံခါန့ၣ် ခရံာ်အနီၢ်ခိမၤနၢၤတၢ်သံဒီးဂဲၤဆၢထၢၣ်သမူထီၣ် ကဘၣ်မၤနၢၤကယဲၢ်တၢ်အၢတၢ်သီခဲလၢာ်လီၤ. ကစၢ်သးဘိယ့ၣ်ၡူးခရံာ် သၢသီဝံၤဒီး ဂဲၤဆၢထၢၣ်သမူထီၣ်က့ၤ မၤနၢၤဝဲဒၣ် ဒုၣ်ဒါအစုကဝဲၤလၢမ့ၢ်ဝဲဒၣ်တၢ်သံ, မုၣ်ကီၤလံၢ်အစုကဝဲၤလၢအမ့ၢ်ဝဲဒၣ်တၢ်သံအသိးန့ၣ် ခရံာ်တၢ်အိၣ်ဖှိၣ်အံၤန့ၣ် ကဘၣ်မၤနၢၤဝဲဒၣ်တၢ်အၢတၢ်သီတမံၤလၢ်လၢ်. မုၢ်မဆါနၣ်ရံၣ်ညါအံၤ တၢ်အၢတၢ်သီအိၣ်ဝဲဒၣ်အါမးလီၤ. ပမ့ၢ်ဘၣ်တဲန့ၣ် အိၣ်ဒၣ်ပလဲၣ်တကဲလီၤ, ပလဲၣ်တကဲလီၤ. အခဲပနုာ်လီၤကွၢ် VPN ဘၣ်, တၢ်မနုၤ game တၢ်မနုၤ game သ့ၣ်တဖၣ်ဟဲအိၣ်ထီၣ်ဝဲဒၣ်, တၢ်မနုၤန့ၣ်အသိး တၢ်တၤကျိၣ်တၢ်စ့သ့ၣ်တဖၣ်ဟဲအိၣ်ထီၣ်ဝဲဒၣ်လၢကျဲအမျိုးမျိုး လၢအိၣ်ဝဲဒၣ်လၢပစုလဲၣ်တကဲဝဲအံၤလီၤ. အဃိသတးဒီး တၢ်အၢတၢ်သီသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢပကပိာ်ကပၤအဘူးကတၢၢ်လီၤ. တၢ်သ့ၣ်တဖၣ်အံၤပကဘၣ်မၤနၢၤဝဲဒၣ်. တၢ်အၢတၢ်သီအဂၤဖၣ်မနုၤကအိၣ်လဲၣ်. တၢ်အၢတၢ်သီလၢအကမၤဘၣ်ဒိဘၣ်ထံးပတၢ်အိၣ်မူအတၢ်ဒိၣ်ထီၣ်ဧါ. တၢ်အၢတၢ်သီလၢကမၤဘၣ်ဒိဘၣ်ထံးပဟံၣ်ဖိဃီဖိဧါ. တၢ်အၢတၢ်သီလၢကမၤဘၣ်ဒိဘၣ်ထံးပဒူသဝီပတၢ်အိၣ်ဖှိၣ်ဧါ. အိၣ်ဝဲဒၣ်အါမး, အလီၢ်ဝဲဒၣ်လၢ ပကဘၣ်မၤနၢၤအီၤ ဒ်ပကစၢ်သးဘိယ့ၣ်ၡူးခရံာ်အနီၢ်ခိ မၤနၢၤဝဲဒၣ်တၢ်သံတၢ်အၢတၢ်သီ မုၣ်ကီၤလံၢ်အစုကဝဲၤအသိးန့ၣ် အလီၢ်ဝဲဒၣ်လၢ ပကဘၣ်မၤနၢၤအီၤန့ၣ်လီၤ. လၢခံခါန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် ယွၤအသိတဖုလီၤ. ယွၤအသိတဖု, တမ့ၢ်ယွၤအသိတဒု, မ့ၢ်ဝဲဒၣ်ယွၤအသိတဖု, ပာ်ဖှိၣ်ထီၣ်အသးလၢဒီဖုဒီကရၢၢ်. အဃိသတးဒီး တၢ်အိၣ်ဖှိၣ်တဖှိၣ်အံၤန့ၣ် အိၣ်ဝဲဒၣ်ဒီး ယွၤအသိသ့ၣ်တဖၣ်, ဘၣ်မနုၤဘၣ်တၢ် ပာ်ပနီၣ်အီၤဒ်သိးဒီးသိလဲၣ်. သိမ့ၢ်ဝဲဒၣ်ဆၣ်ဖိကီၢ်ဖိတကလုာ်လၢ အိၣ်ဝဲဒၣ်လၢအဖုအကရၢ, တမ့ၢ်ဒ်သိးဘီၣ်သိၣ်ဒီးခ့ယုၢ်ဒီးဘၣ်. မ့ၢ်တခီန့ၣ်အိၣ်ဝဲဒၣ်ဒီးအဖု, ဒ်န့ၣ်အသိး သိသ့ၣ်တဖၣ်အံၤန့ၣ် ပျံၤတၢ်သ့, ဘၣ်ယိၣ်တၢ်သ့, ဒ်န့ၣ်အသိး သိဖိသ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ဖိတၢ်လံၤလၢအဂံၢ်စၢ်ဘါစၢ်တကလုာ်လီၤ. ဒ်သိးဒီး အဂံၢ်တဆူၣ်ဘါတဆူၣ် ဒ်သိးဒီးခ့ယုၢ်သ့ၣ်တဖၣ် ဘီၣ်သိၣ်သ့ၣ်တဖၣ်ဘၣ်, ဂံၢ်စၢ်ဘါစၢ်, ဒ်န့ၣ်အသိးအမဲာ်ချံအတၢ်ထံၣ်စ့ၢ်ကီးန့ၣ် စှၤဝဲဒၣ်တထံၣ်တၢ်ယံာ်ယံာ်ဘၣ်, ထံၣ်တၢ်ဒၣ်ဘူးဘူးဖိလီၤ. အဃိသတးဒီး ဘၣ်တၢ်ပာ်ပနီၣ် တၢ်အိၣ်ဖှိၣ်ဖိ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒ်မ့ၢ်ဝဲဒၣ်သိဖိသ့ၣ်တဖၣ် လၢအတၢ်ပာ်ဖှိၣ်ထီၣ်အသးလၢတၢ်အိၣ်ဖှိၣ်အပူၤ, အဃိသတးတမ့ၢ်တဒုဘၣ်, တမ့ၢ်တဂၤဘၣ်, မ့ၢ်တခီန့ၣ် မ့ၢ်ဝဲဒၣ်သိတဖုလၢအတၢ်ပာ်ဖှိၣ်ထီၣ်အသးလၢ သရိာ်အတၢ်အိၣ်ဖှိၣ်အပူၤ. အဃိသတးဒီး သိဖိမ့ၢ်ဝဲဒၣ် ပှၤအိၣ်ဝဲလၢတဖုဃီ, တဖုဃီ. ဒ်န့ၣ်အသိး ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် သိဖိသ့ၣ်တဖၣ်န့ၣ် ဘၣ်တၢ်ပာ်ပနီၣ်အီၤဒ်မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်, ပှၤထူၣ်ပှၤတီၤတဂၤအံၤန့ၣ် ဘၣ်တၢ်ထိၣ်ဒွးဝဲဒၣ်လၢအသိအိၣ်ပှဲၤကယၤလဲၣ်, အသိအိၣ်ထဲလဲၣ်. ဆိုတော့ သိန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်တမံၤ လၢဘၣ်တၢ်ပာ်ပနီၣ်အီၤ. အဃိသတးဒီး ကစၢ်ယွၤပာ်လုၢ်ပာ်ပှ့ၤဝဲဒၣ်သိသ့ၣ်တဖၣ်အံၤ, အဃိသတးဒီး သိသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢအဖုအကရၢ လၢအဝဲသ့ၣ်တဖၣ်အတၢ်အိၣ်သကိးအပူၤ. ဒ်န့ၣ်အသိး ပှၤကွၢ်သိန့ၣ်မ့ၢ်ဝဲဒၣ်ကစၢ်ခရံာ်လီၤ. ပှၤကွၢ်သိ, ပှၤလၢအကွၢ်ထွဲသိသ့ၣ်တဖၣ်အံၤန့ၣ်မ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်. ပှၤကွၢ်သိအံၤန့ၣ် အိၣ်ဝဲဒၣ်ဒီးအတၢ်ဖံးတၢ်မၤလၢအတၢ်အံးထွဲကွၢ်ထွဲသိသ့ၣ်တဖၣ်. အဃိသတးဒီး ပကဲဘၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် ပဘၣ်ဆိၣ်ဂ့ၤ. ပအိၣ်ဝဲဒၣ်ဒီးပှၤလၢကကွၢ်ထွဲပှၤ, ပအိၣ်ဝဲဒၣ်ဒီးပှၤလၢကကတဲာ်ကတီၤန့ၢ်ပှၤတၢ်, ပအိၣ်ဝဲဒၣ်ဒီးပှၤလၢကဆှၢပှၤကနဲၣ်လိပှၤ လၢပတၢ်အိၣ်မူအပူၤ. အဃိသတးဒီးလံာ်တဘ့ၣ်န့ၣ်ပာ်ဖျါထီၣ်ဝဲဒၣ်လၢ လၢပတၢ်အိၣ်မူအပူၤန့ၣ် တကြၢးလၢပကိၢ်တၢ်အိၣ်ဘၣ်နီၤ. တကြၢးလၢပကိၢ်တၢ်အိၣ်, ဘၣ်မနုၤလၢတကြၢးလၢပကိၢ်တၢ်လဲၣ်န့ၣ်, တချုးလၢကစၢ်ယွၤတ့လီၤဝဲဒၣ်ပှၤကညီန့ၣ် တ့လီၤဝဲဒၣ်တၢ်အဂုၤအဂၤသ့ၣ်တဖၣ်, ဒ်သိးဒီးဆၣ်ဖိကီၢ်ဖိမုၢ်လၢ် တၢ်မုၢ်တၢ်ဘိသ့ၣ်တဖၣ်အံၤန့ၣ်, ကစၢ်ယွၤန့ၣ်သ့ၣ်ညါဆိပာ်စၢၤဝဲဒၣ်လံ. ကစၢ်ယွၤန့ၣ်သ့ၣ်ညါဆိပာ်စၢၤဝဲဒၣ်လၢအဖိအလံၤသ့ၣ်တဖၣ်အဂီၢ်, တၢ်လၢကလိၣ်ဒီးအဝဲသ့ၣ်တဖၣ်န့ၣ် ကတဲာ်ကတီၤဆိပာ်စၢၤဝဲဒၣ်ခဲလၢာ်ဝံၤမးန့ၣ် တ့လီၤဝဲဒၣ် ပှၤကညီ ဒီးမၢပှၤကညီစံးပၢဝဲဒၣ်တၢ်သ့ၣ်တဖၣ်အံၤ. အဃိသတးဒီး ပမ့ၢ်ကွၢ်မုၢ်မဆါနၣ်ရံၣ်ညါအံၤ ဒ်သိးဒီးကသံၣ်ကသီသ့ၣ်တဖၣ် ဘၣ်တၢ်ဟံးန့ၢ်ဝဲဒၣ်လၢဆၣ်ဖိကီၢ်ဖိ အသွံၣ်အထံအဖံးအညၣ် ဒ်န့ၣ်အသိးသ့ၣ်မုၢ်ဝၣ်ဘိ သ့ၣ်ဂံၢ်ဝၣ်စွဲသ့ၣ်တဖၣ် ဒ်သိးန့ၣ် စၤမျိုး ဒ်န့ၣ်အသိးတၢ်အီၣ်တၢ်အီသ့ၣ်တဖၣ် ဘၣ်တၢ်သူၣ်အီၤဖျးအီၤလၢဟီၣ်ခိၣ်ညၣ်ထံး လၢပကအီၣ်ဘၣ်အီဘၣ်. အဃိသတးဒီး အဝဲဒၣ်န့ၣ်တဲဝဲဒၣ် တလိၣ်လၢပကိၢ်တၢ်ဧိၤ, ကစၢ်ယွၤသ့ၣ်ညါအဃိသတး ကစၢ်ယွၤကတဲာ်ကတီၤဆိပာ်စၢၤလၢတချုးလၢအတ့လီၤဝဲဒၣ်ပှၤကူပှၤကညီ ကတဲဂၤန့ၣ် ကတဲာ်ကတီၤဆိပာ်စၢၤဝဲဒၣ်လၢ ဟီၣ်ခိၣ်တဘ့ၣ်အံၤအဂီၢ် လၢအဖိအလံၤသ့ၣ်တဖၣ် အတၢ်အိၣ်မူအိၣ်ဂဲၤ လၢ တၢ်အီၣ်တၢ်အီမ့ၢ်ဂ့ၤ, တၢ်သူတၢ်စွဲ တၢ်ခဲလၢာ်ဘၣ်နီၤ, တၢ်ခဲလၢာ်. အဃိသတးဒီး ပကထံၣ်ဘၣ် လၢပအိၣ်ဝဲဒၣ်ဒီး ပှၤလၢအကွၢ်ထွဲပှၤ, ပှၤလၢ အကဟုကယာ်ပှၤ, ပှၤလၢအကတဲာ်ကတီၤန့ၢ်ပှၤ. အဃိသတးဒီး ပဝဲလၢပမ့ၢ်ဝဲဒၣ်သိသ့ၣ်တဖၣ်အံၤန့ၣ် ပကစၢ်အိၣ်လၢအတၢ်အံးထွဲကွၢ်ထွဲအပှၤအပူၤန့ၣ် ပာ်ဖျါထီၣ်ဝဲဒၣ် ဒ်န့ၣ်အသိးသိတဖု မ့ၢ်ပှၤလုၢ်ဒိၣ်ပှ့ၤဒိၣ်လၢ ခရံာ်ပှ့ၤက့ၤအီၤလၢအသွံၣ်စီဆှံလီၤ. အဃိသတးဒီး ပဘၣ်တၢ်ပှ့ၤက့ၤပှၤလၢ ကစၢ်သးဘိယ့ၣ်ၡူးခရံာ်အသွံၣ်စီဆှံ. အဃိသတးန့ၣ် တလိၣ်လၢပသးဒံဝ့ၤဒံဝီၤဘၣ်. တဘျီခီန့ၣ် ပှၤမ့ၢ်သံကွၢ်ပှၤလၢ တၢ်အုၣ်က့ၤခီၣ်က့ၤလၢနဂီၢ်အံၤန့ၣ် ဂၢၢ်ကျၢၤလံဧါ. မၤသးဒ်သိးပသးဒ့ဒီ, မၤသးဒ်သိးပတဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤလၢပ ပဒိးန့ၢ်လံ ခီဖျိလၢကစၢ်သးဘိယ့ၣ်ၡူးခရံာ်, ခီဖျိလၢပနာ်ကစၢ်သးဘိယ့ၣ်ၡူးခရံာ်, ခီဖျိလၢပဒိးစူၢ်ဒိးဘျၢပသးလၢထံ, ခီဖျိလၢပတူၢ်လိာ်ကစၢ်သးဘိယ့ၣ်ၡူးခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်, ဒ်သိးဒီးဖိမုၣ်က တၢ်ဘျၣ်လၢ အိၣ်လၢကစၢ်ခရံာ်အကပၤတဂၤအံၤန့ၣ် ပဒိးန့ၢ်ဘၣ်လံ. ကစၢ်ခရံာ်ပှ့ၤက့ၤပှၤ, ကစၢ်ခရံာ်မၤတ့ၢ်လံ. ပဝဲဒၣ်န့ၣ်အိၣ်ဒၣ်လၢပကတူၢ်လိာ်အၢၣ်လီၤအီၤဒ်အမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်. အဃိသတးဒီးပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်ဖံးတၢ်မၤလၢအမၤတ့ၢ်ဝဲ မၤဒံးတၢ်လၢပဂီၢ်, အဃိသတးဒီးမ့ၢ်တၢ်ဆိၣ်ဂ့ၤဖးဒိၣ်. ဒ်န့ၣ်အသိးသိဖိအိၣ်ဒီးအမံၤဒီးကဘၣ်နၢ်ဟူ အကစၢ်အတၢ်ကိးအမံၤလီၤ. သိဖိသ့ၣ်တဖၣ်, ယွၤမ့ၢ်ယပှၤကွၢ်သိ, ကစၢ်ယွၤဘၣ်ထွဲဒီးပှၤတဂၤဘၣ်တဂၤလီၤတံၢ်လီၤဆဲးလီၤ. ကစၢ်ယွၤသ့ၣ်ညါပှၤ, ဘျုးမုၢ်တီ ကစၢ်ယွၤသ့ၣ်ညါအီၤ, ကစၢ်ယွၤသ့ၣ်ညါပဝဲတဂၤဘၣ်တဂၤလီၤတံၢ်လီၤဆဲးလၢပတၢ်မ့ၢ်တၢ်အပူၤ, တချုးလၢ ပကဲထီၣ်ပှၤကညီ ပကဲထီၣ်ဒၣ် တၢ်တလိၣ်တၢ်သွံၣ်ဖိတလိၣ်ဒၣ်လဲာ်န့ၣ် ကစၢ်ယွၤသ့ၣ်ညါပှၤ. ကစၢ်ယွၤအိၣ်ကတဲာ်ကတီၤပာ်စၢၤအသးလၢ တၢ်ဆိၣ်ဂ့ၤဆိၣ်ဝါလၢပဝဲတဂၤဘၣ်တဂၤ ပတၢ်အိၣ်မူအပူၤ. တဘျီဃီန့ၣ် ယဲန့ၣ် ယတွေးကိၢ်တၢ်သ့ဝဲ, ယတွေးကိၢ်တၢ်, တဘျီဃီန့ၣ် ယဖိသ့ၣ်တဖၣ် အတၢ်ဒိၣ်ထီၣ် ယတွေးကိၢ်, ကဘၣ်ဒိၣ်ထီၣ်လၢထံတဘ့ၣ်ကီၢ်တဘ့ၣ်အံၤ တၢ်အိၣ်အသးတၢ်မၤအသး, တဘျီဃီန့ၣ် ယဆိကမိၣ် ဒီးယသးဃၢ ဆူမဲာ်ညါအတၢ်ဒိၣ်ထီၣ်အဝဲသ့ၣ်တဖၣ်, ဘၣ်ဆၣ်ဒီး တၢ်တမံၤဝဲအံၤန့ၣ် မၤဂၢၢ်မၤကျၢၤက့ၤဝဲဒၣ် ယတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, တၢ်မနုၤတမံၤလဲၣ်. ကစၢ်ယွၤသ့ၣ်ညါပှၤလၢပကဲထီၣ်တၢ်တလိၣ်တချုးလၢပအိၣ်လၢပမိၢ်အဒၢလီၢ်ပူၤဒၣ်လဲာ်န့ၣ် ကစၢ်ယွၤအတၢ်တိာ်အိၣ်ပာ်စၢၤလီၤ. မုၢ်မဆါနၣ်ရံၣ်ညါအံၤ ပတၢ်မ့ၢ်တၢ်အံၤန့ၣ်မ့ၢ်ဒၣ်လၢကစၢ်ယွၤအဃိလီၤ. မုၢ်မဆါနၣ်ရံၣ်ညါအံၤ ယတၢ်မ့ၢ်တၢ်ဝဲအံၤန့ၣ် မ့ၢ်ဒၣ်လၢကစၢ်ယွၤအဃိလီၤ. တမ့ၢ်လၢယဃိဘၣ်, တမ့ၢ်လၢယဂ့ၤယဝါဘၣ်, တမ့ၢ်လၢယတၢ်စီတၢ်ဆှံဘၣ်, မ့ၢ်ဒၣ်လၢကစၢ်ယွၤအဃိလီၤ. I am what I am. အဃိသတးဒီးကစၢ်ယွၤအတၢ်တိာ်အိၣ်ပာ်စၢၤ လၢပဝဲတဂၤဘၣ်တဂၤပတၢ်အိၣ်မူပူၤ, ပဖိသ့ၣ်တဖၣ်အတၢ်အိၣ်မူ ကစၢ်ယွၤတိာ်ပာ်စၢၤတ့ၢ်လံ. ပဝဲဒၣ်အိၣ်ဒၣ်ပကိၢ်ပဂီၤဒီးပလုၢ်မၤပလုၢ်မၤဘၣ်ဆၣ် ကစၢ်ယွၤအတၢ်တိာ်အိၣ်ပာ်စၢၤလံ. အဃိသတးဒီးတၢ်ဝဲန့ၣ်မ့ၢ်တၢ်လၢတၢ်ပှဲၤလၢ ကစၢ်ယွၤသ့ၣ်ညါပဝဲတဂၤဘၣ်တဂၤလီၤတံၢ်လီၤဆဲး လၢအတၢ်ဘၣ်ထွဲဒီးပှၤ လၢအတၢ်ကိးပှၤ, ဒီးပကဘၣ်သ့ၣ်ညါကစၢ်ယွၤလၢ အမ့ၢ်ဝဲဒၣ်ပပှၤကွၢ်သိအံၤန့ၣ်လီၤ. လၢခံခါန့ၣ်မ့ၢ်ဝဲဒၣ် သိဖိကဘၣ်ပိာ်အကစၢ်အခံဒီး ကဘၣ်သ့ၣ်ညါအကလုၢ်လီၤ. ပှၤကွၢ်သိ ဒ်အမ့ၢ်ဝဲဒၣ်ကစၢ်သးဘိယ့ၣ်ၡူးခရံာ် သိဖိသ့ၣ်တဖၣ်ကဘၣ်သ့ၣ်ညါလီၤ. ပှၤကွၢ်သိဒ်အမ့ၢ်တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ဖိသ့ၣ်တဖၣ်ကဘၣ်သ့ၣ်ညါလီၤ အတၢ်အိၣ်ဖှိၣ်သရၣ်. တဘျီခီန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ် လဲၤကမၣ်က့ၤကမၣ်လၢ သရၣ်တ မ့ၢ်အတၢ်အိၣ်ဖှိၣ်သရၣ်ဘဲန့ၣ် သရၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်လၢအဝဲသ့ၣ်တဖၣ်အတၢ်အိၣ်မူ မုၢ်ဆါနၣ်ရံၣ်ညါအံၤန့ၣ် တၢ်ဒိၣ်ထီၣ်ထီထီၣ်န့ၣ် တၢ်ဂုၤထီၣ်ပသီထီၣ် တၢ်အိၣ်အသး တၢ်မၤအသးအကလုာ်ကလုာ်မျိုးမျိုး လၢအပူၤကွံာ် ယလဲၤဟ့ၣ် ဘၣ်ထွဲဒၣ်ဒီးတၢ်သိၣ်လိဖဲတၢ်အိၣ်ဖှိၣ်တဖုန့ၣ် တၢ်အိၣ်ဖှိၣ်သရၣ် ပတၢ်သိၣ်လိဝံၤဒီး ပကတိၤသကိးတၢ်န့ၣ် တၢ်အိၣ်ဖှိၣ်သရၣ် ကတိၤတၢ်ဒီးယၤအမဲာ်ထံလီၤ. သုကွၢ်ယၤ သရၣ်ဒဲး ပသိဖိသ့ၣ်တဖၣ်အဂီၢ် ပမၤလီၤ ပကတဲာ်ကတီၤလီၤ. ဘၣ်ဆၣ်တဟဲအိၣ်ဒဲး လဲၤကဒၣ်လၢတၢ်ကပၤ လၢအတမ့ၢ်အတၢ်အိၣ်ဖှိၣ်သရၣ် အတၢ်သိၣ်လိသီလိလီၤ. ပကဘၣ်မၤဒ်လဲၣ်. ဒီးယတဲအီၤ ခီဖျိလၢ ပသ့ၣ်ညါအဃိသတး ပမၤအဃိသတးဒီးဒုဒီးန့ၣ် တၢ်သွံၣ်ပူၤပှၤဘၣ်နီၤ. အဝဲတဲဒၣ် တၢ်သွံၣ်ပူၤယၤန့ၣ် အကါတဒိၣ်ဒီး ပှၤယသိဖိသ့ၣ်တဖၣ်အံၤ ယဘၣ်ယိၣ်လၢကတုၤဆူ ဒ်သိးန့ၣ်စါမျိုးဘၣ်နီၤ မဲာ်ထံလီၤ. တၢ်သ့ၣ်တဖၣ်အံၤအိၣ်ဝဲဒၣ် အဃိသတးဒီး မုၢ်မဆါနၣ်ရံၣ်ညါအံၤန့ၣ် ပကဘၣ်သ့ၣ်ညါ ပပှၤကွၢ်သိ လၢအကဆှၢပှၤဆူတၢ်မ့ၢ်တၢ်တီ, အဃိသတးဒီးပတၢ်အိၣ်ဖှိၣ်အိၣ်သူၣ်လီၤအသးဝဲအံၤန့ၣ် ခီဖျိလၢခရံာ် လၢကဆှၢပှၤဆူတၢ်မ့ၢ်တၢ်တီ တၢ်လၢအဘၣ်ယွၤအသး ဒ်သိးဒီးဖိက နီၢ်ခိ ခရံာ်အနီၢ်ခိအိၣ်မူဒ်ယွၤအတၢ်ဘၣ်အသးအသိးအံၤန့ၣ် တၢ်အိၣ်ဖှိၣ်အံၤန့ၣ် ကဆှၢပှၤဆူတၢ်ဘၣ်ယွၤအသး ဒ်န့ၣ်အသိး သိဖိတဖုဃီလၢအဒိးန့ၢ်ဘၣ်ဝဲဒၣ် တၢ်မၤဘျါက့ၤ ခီဖျိလၢအကစၢ်အတၢ်ကဟုကယာ် သိဖိသ့ၣ်တဖၣ်အံၤန့ၣ် ဖဲလၢဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်ဒိဘၣ်ထံး အသိ ပှၤကွၢ်သိဝဲအံၤန့ၣ် ကဟုကယာ်က့ၤအီၤ ဒိးန့ၢ်ဘၣ်ဝဲဒၣ်တၢ်မၤဘူၣ်မၤဘျါက့ၤဝဲဒၣ်အသိးန့ၣ် ပှၤကွၢ်သိအံၤန့ၣ် အိၣ်ဝဲဒၣ်ဒီးအတၢ်မၤဘျါက့ၤဝဲဒၣ်အသိဖိသ့ၣ်တဖၣ် လၢနီၢ်ခိနီၢ်ခီ လၢနီၢ်သူၣ်နီၢ်သးအပူၤအံၤန့ၣ် ပာ်ဖျါထီၣ်ဝဲဒၣ် ဒ်န့ၣ်အသိးတၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ခိၣ်နၢ်န့ၣ် မ့ၢ်ကစၢ်ခရံာ်အကစၢ် လၢကဘၣ်ကွၢ်ထွဲယွၤအသိဖိတဖၣ်လီၤ. အဃိသတးဒီး ဖိဆၢ ဒီးပတဲဖိကဖိဆၢ ခိၣ်နၢ် ပှၤသ့ၣ်တဖၣ်အံၤန့ၣ် မ့ၢ်ဒၣ်ကခၢၣ်စးလီၤ. ခၢၣ်စး ဒ်သိးဒီးဟံၣ်ဒူၣ်ဃီထၢတဒူၣ်န့ၣ် မိၢ်ပၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ခၢၣ်စးလၢယွၤအဂီၢ်အသိး လၢဘၣ်အံးထွဲကွၢ်ထွဲဖိသ့ၣ်တဖၣ်အံၤန့ၣ် တၢ်အိၣ်ဖှိၣ်အံၤန့ၣ် တၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်ကစၢ်ယွၤအခၢၣ်စး လၢကမၤသကိးတၢ် လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ် သိဖိသ့ၣ်တဖၣ်အဂီၢ် လၢအဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤအပူၤန့ၣ် ကစၢ်ယွၤပာ်လီၤပှၤ, ကစၢ်ယွၤဃုထၢပှၤ, တမ့ၢ်ပဃုထၢလီၤပသးဘၣ်. သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢလံဒီး ပာ်လီၤသုလီၤ. ကစၢ်ယွၤအတၢ်ဃုထၢပှၤ. အဃိသတးဒီးတဘျီခီန့ၣ် ယဆိကမိၣ် ယမၤသကိးဘၣ်တၢ်လၢဝ့ၢ်ပသံၣ်တၢ်အိၣ်ဖှိၣ်အံၤန့ၣ် တမ့ၢ်တၢ်ဘၣ်ဆၢဘၣ်တီဧိၤ, ကစၢ်ယွၤအတၢ်တိာ်ပာ်အိၣ်ဝဲဒၣ်, ကစၢ်ယွၤအတၢ်ဃုထၢပာ်လီၤ. သဘောကတော့ ယမ့ၢ်ဘၣ်တဲန့ၣ် ယဘျၢထံဒၣ်လၢဝ့ၢ်တကူၣ်လီၤ, လၢ seminary တၢ်အိၣ်ဖှိၣ်လီၤ. ဘၣ်ဆၣ်ဒီးတကယ်တမ်းကျတော့ ယမၤသကိးဘၣ်တၢ်လၢမိၢ်တၢ်အိၣ်ဖှိၣ်ဝဲအံၤန့ၣ် တမ့ၢ်တၢ်ဘၣ်ဆၢဘၣ်တီ, တမ့ၢ်မတော်တဆဧိၤ, ကစၢ်ယွၤအတၢ်တိာ်အိၣ်ဝဲဒၣ် လၢကမၤသကိးဘၣ်တၢ်, ကစၢ်ယွၤအတၢ်ဃုထၢပှၤ လၢပကကဲထီၣ်ဘၣ်ဝဲဒၣ်ခိၣ်နၢ် လၢပကမၤသကိးဘၣ်တၢ် ဒီးပကကဲထီၣ်ဝဲဒၣ် ယွၤအခၢၣ်စးသ့ၣ်တဖၣ်အံၤန့ၣ် ပာ်ဖျါထီၣ်ဝဲဒၣ်. ဒ်န့ၣ်အသိးတၢ်အိၣ်ဖှိၣ်သရၣ်ဒီးခိၣ်နၢ်ကဘၣ်ကဲထီၣ်ဒိဂ့ၤတဲာ်ဘၣ်လၢ ကဘၣ်ပၢဃာ်သိတဖၣ်အံၤတုၤ ခရံာ်ဟဲက့ၤတစုဂ့ၤဂ့ၤဘၣ်ဘၣ်လီၤ. ပအိၣ်ဒီးမူဒါလီၤ. ပကဘၣ်မ့ၢ်ပှၤသ့ၣ်တဖၣ် လၢအပၢဃာ် သိဖိသ့ၣ်တဖၣ်အံၤ တုၤကစၢ်သးဘိယ့ၣ်ၡူးခရံာ်ဟဲက့ၤဝဲတစု ပအိၣ်ဝဲဒၣ်ဒီးမူဒါလီၤ. အဃိသတးဖိက ပမၤလိသကိး Great Commission အခါန့ၣ် ယသ့ၣ်နီၣ်ထီၣ်ဝဲဒၣ် ဘၣ်ထွဲဒၣ်ဒီး Great Commission တၢ်မၢလီၤဖးဒိၣ်ဝဲန့ၣ် ပကဘၣ်မၤတုၤဖဲလဲၣ်. ပကဘၣ်မၤတုၤဒၣ်လၢကစၢ်ခရံာ်အတၢ်ဟဲက့ၤခံစုတစုလီၤ. The end of the age လီၤ. အဘၢၣ်ကဝီၤ the end of the earth လီၤ. တုၤဟီၣ်ခိၣ်အကတၢၢ်လီၤ. အဃိသတးဒီးတၢ်ဝဲန့ၣ်မ့ၢ်ဝဲဒၣ်ပမူပဒါ တၢ်အိၣ်ဖှိၣ်အမူဒါ လၢတၢ်အိၣ်ဖှိၣ်ကဘၣ်မၤဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်အမူဒါ လၢကဘၣ်မၤဝဲဒၣ်တၢ်အိၣ်ဖှိၣ်သရၣ်ဒီးခိၣ်နၢ်သ့ၣ်တဖၣ် ကဘၣ်ကဲထီၣ်ဝဲဒၣ်ဒိဂ့ၤတဲာ်ဘၣ်ဒီးကဘၣ်ပၢဃာ်က့ၤဝဲဒၣ် သိဖိသ့ၣ်တဖၣ်တုၤ ကစၢ်ခရံာ်အတၢ်ဟဲက့ၤခံစုတစုအံၤန့ၣ်လီၤ. ဒ်န့ၣ်အသိး တၢ်အိၣ်ဖှိၣ်အတၢ်လိၣ်ထီၣ်အသးသၢခါတခါန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် ယွၤအတၢ်သူၣ်ထီၣ်လီၤ. တၢ်သူၣ်ထီၣ်လၢအဘၣ်ထွဲဒီးကစၢ်ယွၤလီၤ. တမ့ၢ်ပှၤကညီသူၣ်ထီၣ်ဝဲဒၣ် ယွၤသူၣ်ထီၣ်ဝဲဒၣ် ခီဖျိလၢကစၢ်သးဘိယ့ၣ်ၡူးခရံာ် ဒ်န့ၣ်အသိး ယွၤသူၣ်ထီၣ်ဝဲဒၣ်ခီဖျိလၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အတၢ်ပာ်ဖှိၣ်ထီၣ်သး အတၢ်ဃူတၢ်ဖိး အတၢ်ဂံၢ်တၢ်ဘါအဖီခိၣ်, ပကထံၣ်ဘၣ်ဝဲဒၣ် တၢ်လၢအဘၣ်ထွဲဝဲဒၣ်ဒီးယွၤလီၤ. အဃိသတးဒီးဖဲလၢပတၢ်အိၣ်ဖှိၣ်ပကသူၣ်ထီၣ်သရိာ်အသီ, permit ပမၤတန့ၢ်, ပမၤတန့ၢ်, တဘျီတၢ်ဆိကမိၣ်န့ၣ် ဟဲနုာ်လီၤယသးတမံၤ, တၢ်ဝဲအံၤတမ့ၢ်ဝဲဒၣ် ပဝဲပှၤကညီ ပကသူၣ်ထီၣ်တၢ်ဘၣ်. မ့ၢ်တခီတၢ်လၢအဘၣ်ထွဲဒီးကစၢ်ယွၤလီၤ. ကစၢ်ယွၤမ့ၢ်တပျဲပှၤန့ၣ် ပမၤမနုၤမးတသ့ဘၣ်. ဒီးဖုကပပၢ်သရၣ်ဒိၣ်တဲဝဲဒၣ်, ကစၢ်ယွၤထံၣ်ပှၤလၢပတဃူတဖိးဒံးဧါ, မ့တမ့ၢ်ကစၢ်ယွၤထံၣ်ပှၤလၢပတအဲၣ်ဒိးမၤတၢ်ဒံးဧါ. ဆိုတော့ တၢ်ဝဲန့ၣ်အိၣ်ဒၣ်ကစၢ်ယွၤအတၢ်လီၤ. ကစၢ်ယွၤအတၢ် တၢ်လၢအဘၣ်ထွဲဒီးကစၢ်ယွၤလီၤ. ဒ်သိးပမၤလိ ပတဲသကိး ပဖိပလံၤန့ၣ်မ့ၢ်တၢ်န့ၢ်သါလၢယွၤလီၤ. တၢ်န့ၣ်ဘၣ်ထွဲဒၣ်ကစၢ်ယွၤလီၤ. ကစၢ်ယွၤန့ၣ်အိၣ်ဒၣ်ဒိးလဲပှၤလီၤ. ငါပှၤဘၣ်နီၤ, ငါပှၤလၢပကကွၢ်ထွဲအတၢ်, တၢ်လၢအဘၣ်ထွဲဒီးအီၤ. အဃိသတးဒီး တၢ်သူၣ်ထီၣ်, တၢ်အိၣ်ဖှိၣ်ဝဲန့ၣ် ဘၣ်ထွဲဒၣ်ဒီးကစၢ်ယွၤ, ကစၢ်ယွၤအတၢ်သူၣ်ထီၣ်, ဘၣ်ထွဲဒၣ်ဒီးကစၢ်ယွၤအဃိသတးဒီးန့ၣ်, ပလဲၤမၤလၢပဝဲပှၤကညီ ပတၢ်ထံၣ် ပဝဲပှၤကညီ ပတၢ်တိာ်ပာ်ဒုဒီးန့ၣ် တသ့, ပကဘၣ်ပျဲဒၣ်ကစၢ်ယွၤ, ပကဘၣ်ပျဲဒၣ်ကစၢ်ယွၤလီၤ. အဃိသတးဒီး မဟါကစ့ၢ်ကီးန့ၣ် ယသ့ၣ်ညါဘၣ်လၢ ပဘိစီ, ပဘိစီတဲတ့ၢ်ဝဲတၢ်ကတိၤ, တၢ်လၢသရိာ်န့ၣ် ပဘှီထီၣ်န့ၣ် ကဘၣ်မ့ၢ်ဝဲဒၣ် တရားဝင် စ့ၢ်ကီးမ့ၢ်တၢ်အကါဒိၣ်ဘၣ်နီၤ. ဒ်န့ၣ်အသိး သရိာ်န့ၣ် ကဘၣ်မ့ၢ်ဒၣ်တကထၢလီၤ. ဘၣ်ဆၣ်ဒီးခီဖျိလၢတၢ်လိၣ်အဃိသတးဒီးန့ၣ် ပမ့ၢ်ဘၣ်ဘှီ 10 ကထၢ သၢကထၢစ့ၢ်ကီးန့ၣ် သ့ဝဲဒၣ်. ဝဲဒုဒီးန့ၣ် အိၣ်ဒၣ်ပဘိစီတဲတ့ၢ်တၢ်ကတိၤဖိသ့ၣ်တဖၣ် လၢ ပမ့ၢ်ဒုးအိၣ်ထီၣ် ပမ့ၢ်သူၣ်ထီၣ်ဝဲဒၣ်သရိာ်အံၤန့ၣ် ကဘၣ်မ့ၢ်ဝဲဒၣ်တၢ်လၢအဘၣ်ဝဲဒၣ် တရားဝင် လၢ ဘၣ်တၢ်ပျဲအီၤဘၣ်နီၤ, ဘၣ်တၢ်ပျဲအီၤ. အဃိသတးဒီး အဝဲန့ၣ်မ့ၢ်ဝဲဒၣ် တၢ်လၢအဘၣ်ထွဲဒၣ်ဒီးကစၢ်ယွၤဒီး ပခိၣ်ပနၢ်သ့ၣ်တဖၣ်အံၤန့ၣ် ထံၣ်စိတၢ်, ဒီးပခိၣ်ပနၢ်အံၤသ့ၣ်တဖၣ်အံၤန့ၣ် တဲစိတၢ် လၢတၢ်သ့ၣ်တဖၣ်အံၤ ကစၢ်ယွၤဒုးကူၣ်သ့အီၤအဖီခိၣ်. အဃိသတးဒီး တၢ်အိၣ်ဖှိၣ်အံၤန့ၣ်မ့ၢ်ဒၣ် ယွၤအတၢ်သူၣ်ထီၣ်, ယွၤအတၢ်သူၣ်ထီၣ် တၢ်လၢအဘၣ်ထွဲဝဲဒၣ်ဒီးကစၢ်ယွၤ. အဃိသတးဒီး တၢ်အိၣ်ဖှိၣ်မ့ၢ်ယွၤအတၢ်သူၣ်ထီၣ်, မ့ၢ်လၢခရံာ်ပာ်လီၤအီၤလီၤ. အဃိသတးဒီး ခီဖျိလၢကစၢ်သးဘိယ့ၣ်ၡူးခရံာ်လီၤ. ယွၤပာ်ဖိမၤသကိးတၢ်လၢတၢ်ဝဲအံၤအဖီခိၣ်, ဒ်န့ၣ်အသိး ခရံာ်မ့ၢ်တၢ်အခီၣ်ထံးလၢတၢ်ပာ်လီၤအီၤ, တၢ်အခီၣ်ထံးအဂၢၢ်အကျၢၤလၢတၢ်ကသူၣ်ထီၣ်, တၢ်သူၣ်ထီၣ်ဒီတဖျၢၣ်ဃံဃံလၤလၤဒီးလၢလၢပှဲၤပှဲၤလီၤ. ကစၢ်ခရံာ်မ့ၢ်ဝဲဒၣ် လၢၢ်သနၢၣ် လၢဘၣ်တၢ်သူၣ်ထီၣ်ဝဲဒၣ် တၢ်အိၣ်ဖှိၣ် လၢတၢ်သူၣ်ထီၣ်လၢအဘၣ်ထွဲဝဲဒၣ်ဒီး ကစၢ်သးဘိယွၤ လၢခီဖျိကစၢ်သးဘိယ့ၣ်ၡူးခရံာ်အတၢ်ဖံးတၢ်မၤ, ဒ်န့ၣ်အသိး ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်မ့ၢ်ဝဲဒၣ် ဟံၣ်အသနၢၣ်အခီၣ်ထံးလီၤ. တၢ်ဂၢၢ်တၢ်ကျၢၤ တၢ်ဂၢၢ်တၢ်ကျၢၤ. အဃိသတး မ့တမ့ၢ်လၢကစၢ်သးဘိယ့ၣ်ၡူးခရံာ် ပပျဲအီၤ ဒ်အမ့ၢ်ဝဲဒၣ်တၢ်အိၣ်ဖှိၣ်အခိၣ်, မ့တမ့ၢ်ဘၣ်လၢပကစၢ်သးဘိယ့ၣ်ၡူးခရံာ် ပပျဲအီၤဒ်အမ့ၢ်ဝဲဒၣ် တၢ်သူၣ်ထီၣ်အလၢၢ်သနၢၣ်ဘၣ်ဒီးန့ၣ် ပတၢ်အိၣ်ဖှိၣ်အံၤန့ၣ် တမ့ၢ်လၢကဂၢၢ်ကကျၢၤဝဲဒၣ်ဘၣ်. ဘၣ်မနုၤလဲၣ်, တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ် living organism, အိၣ်ဝဲဒၣ်ဒီးအသး, သံသ့, ဒိၣ်ထီၣ်သ့, ဆံးလီၤစှၤလီၤသ့, ဘၣ်ဆူးဘၣ်ဆါသ့, အိၣ်ဝဲဒၣ်ဒီးအသးသမူ living organism. အဃိသတးဒီး ဖဲလၢပမၤလိသကိးဘၣ်ထွဲဒၣ်ဒီး တၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်န့ၣ် ပာ်ဖျါထီၣ်ဝဲဒၣ် ပဝဲလၢပမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်အံၤန့ၣ် အိၣ်ဒၣ်ပကဘၣ်မၤသကိးတၢ်လီၤ. ပကဘၣ်မၤသကိးတၢ်, ပကဘၣ်အိၣ်ဝဲဒၣ်ဒီးသူၣ်တဖျၢၣ်ဃီသးတဖျၢၣ်ဃီ, ပကဘၣ်အိၣ်ဝဲဒၣ်ဒီးတၢ်ဟ့ၣ်လီၤပသး လၢတၢ်အိၣ်ဖှိၣ်အတၢ်ဖံးတၢ်မၤအပူၤ. ဘၣ်ဆၣ်ဒီး တၢ်ဒိၣ်ထီၣ်ထီထီၣ်န့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. ပမၤတဘၣ် သ့ၣ်မုၢ်တမုၢ်, ပဖီမုၢ် ကဖီထီၣ်ဒိၣ်ထီၣ်အီၤဒီးန့ၣ် အိၣ်ဒၣ်ပကဘၣ်ဒုးလူအီၤထံ, ပကဘၣ်ဒုးအီၣ်ဒၣ် တၢ်လၢကကဲထီၣ် တၢ်ဆိၣ်ဂ့ၤလၢအဝဲဒၣ်အဂီၢ်လီၤ. ပကလဲၤဆှဲထီၣ်ဒုးဒိၣ်ထီၣ်အီၤကျ့ကျ့ ပမၤတဘၣ်. တၢ်ဝဲအိၣ်ဝဲဒၣ်ကစၢ်ယွၤအစုပူၤ. အဃိသတးဒီး တၢ်အိၣ်ဖှိၣ်စ့ၢ်ကီးန့ၣ် ဒ်န့ၣ်လီၤ. living organism ဝဲဒၣ်ဒီးအသးသမူ. အဃိသတးဒီးန့ၣ် ဒိၣ်ထီၣ်သ့, ဆံးလီၤစှၤလီၤသ့, တုၤဒၣ်လဲာ် သံသ့အိၣ်ဝဲဒၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် တၢ်လၢပကဘၣ်ပာ်ခရံာ်ဒ်မ့ၢ်ဝဲဒၣ် တၢ်အသနၢၣ်လၢကအိၣ်ဂၢၢ်ဆိးကျၢၤဝဲဒၣ်အဂီၢ်န့ၣ်လီၤ. လွံၢ်မံၤတမံၤန့ၣ် တၢ်အိၣ်ဖှိၣ်အံၤန့ၣ် မ့ၢ်ဝဲဒၣ်ယွၤအခုၣ်လီၤ. တၢ်လၢခုၣ်န့ၣ် သူၣ်ထီၣ်သးထီၣ်ဝဲဒၣ်. အါဒၣ်တက့ၢ်ဒုဒီးန့ၣ် ပဝဲလၢထံတၢ်ဆွ့တကပၤဒုဒီး ပဆိးကါလၢတၢ်ကတိၤလၢမ့ၢ်စံၣ်ပျီဘၣ်နီၤ, လၢကစၢၢ်ခိၣ်ဒုဒီးန့ၣ် ဘၣ်တၢ်စူးကါဝဲဒၣ်ဒ်မ့ၢ်ဝဲဒၣ်ခုၣ်, အဝဲသ့ၣ်တဖၣ်န့ၣ် ဘၣ်လဲၤကျီရှဲဝဲဒၣ်တၢ် ရှဲကျီရှဲဝံၤဒီးန့ၣ် ဘၣ်ဆိဝဲဒၣ်လၢမဲာ်အု, ဆိဝဲဒၣ်လၢမဲာ်အုဝံၤမး တၢ်မံစုလီၤန့ၣ် လဲၤဖျးဝဲဒီးလဲၤသူၣ်လီၤတၢ်, ဒီးမဲထီၣ်ဝဲဒၣ်. တၢ်အိၣ်ဖှိၣ်န့ၣ် ကဘၣ်ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ပကဘၣ်သူထီၣ်သးထီၣ်, ပကဘၣ်ဟ့ၣ်ထီၣ်ပတၢ်သးသ့ၣ်တဖၣ်. အဃိသတးဒီးလၢညါခီပမိၢ်ပၢ် ဖံဖုသ့ၣ်တဖၣ် ပခိၣ်ပနၢ်သ့ၣ်တဖၣ်တဲဝဲဒၣ်လၢ ပတၢ်အိၣ်ဖှိၣ်န့ၣ် ကဘၣ်ကဲထီၣ်ဝဲဒၣ် ideal church, ဒိကွၢ်လိ တၢ်အိၣ်ဖှိၣ်လၢအဒိကွၢ်လိ တၢ်အိၣ်ဖှိၣ်လၢအကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ် တၢ်အိၣ်ဖှိၣ်လၢအသူထီၣ်သးထီၣ် တၢ်အိၣ်ဖှိၣ်အသုတဃ့ဆူၣ်ဃ့ထီတဂ့ၤ. မုၢ်မဆါနၣ်ရံၣ်ညါ ပထံၣ်ဘၣ်တၢ်အိၣ်ဖှိၣ်တနီၤနီၤန့ၣ် ဃ့ထီဝဲဒၣ်. ဘၣ်ဆၣ်ဒီး တၢ်အိၣ်ဖှိၣ်အတၢ်မ့ၢ်တၢ်အံၤန့ၣ် မ့ၢ်ဝဲဒၣ် လိၣ်ထီၣ်အသးဒ်ခုၣ် ကဘၣ်သူထီၣ်သးထီၣ်, တၢ်အိၣ်ဖှိၣ်ဖိသ့ၣ်တဖၣ်ကဘၣ်သူထီၣ်သးထီၣ်, ဒ်သိးဒီးတၢ်အိၣ်ဖှိၣ်ဖိသ့ၣ်တဖၣ်ကသူထီၣ်သးထီၣ်ဝဲဒၣ်အဂီၢ်န့ၣ် ကဘၣ်မၤစဲဘူးအသးဒီး ထူၣ်မိၢ်ပှၢ်လီၤ. ထူၣ်မိၢ်ပှၢ် ကစၢ်သးဘိယ့ၣ်ၡူးခရံာ်ဟ့ၣ်ဝဲဒၣ်အဒိ စပံးမုၢ် မ့ၢ်တစဲဘူးအသးဒီးအထူၣ်မိၢ်ပှၢ်ဘၣ်ဒီးန့ၣ် သူထီၣ်သးထီၣ်တသ့ဘၣ်. အဃိသတးဒီး တၢ်လၢခုၣ်န့ၣ် ပာ်ဖျါထီၣ်ဝဲဒၣ် တၢ်ဟ့ၣ်ထီၣ်ဝဲဒၣ် တၢ်သူတၢ်သး, အဃိသတးဒီး ယွၤအဟီၣ်ခိၣ် ကဝီၤလၢအဟ့ၣ်ထီၣ်ဝဲဒၣ်တၢ်သူတၢ်သး, ပကဘၣ်ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ. ပမ့ၢ်တသူထီၣ်သးထီၣ်ဘၣ်ဒီးန့ၣ် ပကကဲထီၣ်ဒ်သိးဒီး ချၢၣ်ဒၢတထံး လၢ ကစၢ်ခရံာ်စိၢ်ကီးဒီး ဃ့ထီၣ်ဆူၣ်ဃ့ထီဝဲဒၣ်. အဃိသတးဒီး ပကဘၣ်သူထီၣ်သးထီၣ်, ပကဘၣ်ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ပဝဲပှၤခရံာ်ဖိပတၢ်အိၣ်မူ, ပဝဲပှၤစူၢ်က့ၤနာ်က့ၤတၢ်ပတၢ်အိၣ်မူန့ၣ် ပကဘၣ်ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပဟံၣ်ဖိဃီဖိအဂီၢ်, လၢပဒူသဝီပတၢ်အိၣ်ဖှိၣ်အဂီၢ် ပကဘၣ်သူထီၣ်သးထီၣ်. ပသုတကဲထီၣ်တၢ်ကီတၢ်ခဲတၢ်နီၣ်တၢ်ဘျး လၢပဟံၣ်ဖိဃီဖိပဒူသဝီပတၢ်အိၣ်ဖှိၣ်အဂီၢ်တဂ့ၤအဂီၢ်န့ၣ် မ့ၢ်တၢ်အကါဒိၣ်. ပကဘၣ်ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ပကဘၣ်ဟ့ၣ်ထီၣ်ဝဲဒၣ် တၢ်သူတၢ်သးလၢအဂ့ၤ, ပမ့ၢ်မ့ၢ်ထံပူၤဒီး ပကဘၣ်ဟ့ၣ်ထီၣ်ဝဲဒၣ်ထံလၢအဆှံ, ထံလၢကကဲထီၣ်ဝဲဒၣ်တၢ်ဆိၣ်ဂ့ၤ. အဃိသတးဒီး ဟီၣ်ခိၣ်လၢကဘၣ်သူထီၣ်သးထီၣ်ဝဲဒၣ်, ဟီၣ်ခိၣ်အိၣ်ဝဲဒၣ်ခံကလုာ်လီၤ. တၢတကလုာ်န့ၣ်မ့ၢ်ဝဲဒၣ် တဘၣ်တၢ်ကတဲာ်ကတီၤအီၤဖဲန့ၣ်န့ၣ် ဟ့ၣ်ထီၣ်ဝဲဒၣ်တၢ်အသူတၢ်သး, ဟ့ၣ်ထီၣ်ဝဲဒၣ်တၢ်သူတၢ်သး. အဃိသတးဒီး တၢ်တသူၣ်အီၤဖျးအီၤဘၣ်, ဟ့ၣ်ထီၣ်ဝဲဒၣ်တၢ်သူတၢ်သးလၢအဂ့ၤ, ဝဲန့ၣ်မ့ၢ်ဝဲဒၣ်ဟီၣ်ခိၣ်တၢတကလုာ်. ခံကလုာ်တကလုာ်အံၤန့ၣ် ဘၣ်တၢ်ကတဲာ်ကတီၤအီၤ, ဘၣ်တၢ်သူၣ်လီၤဖျးလီၤအီၤဒီးဟ့ၣ်ထီၣ်ဝဲဒၣ် တၢ်သူတၢ်သးလၢအဂ့ၤ, ဒ်မ့ၢ်ဝဲဒၣ် စံာ်ပျီသ့ၣ်တဖၣ် ဘၣ်တၢ်ကတဲာ်ကတီၤ. အဃိသတးဒီးအဝဲဒၣ်န့ၣ် ပာ်ဖျါထီၣ်ဝဲဒၣ် တၢ်အိၣ်ဖှိၣ်အတၢ်မ့ၢ်တၢ်ဒ်မ့ၢ်ဝဲဒၣ်ခုၣ်. အဃိသတးဒီးပှၤကညီလီၤဂာ်ဝဲဒၣ်ဒီးဟီၣ်ခိၣ်လၢအဟ့ၣ်ထီၣ်ဝဲဒၣ် တၢ်သူတၢ်သးလီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပတၢ်အိၣ်သကိးလၢတၢ်အိၣ်ဖှိၣ်အပူၤန့ၣ် ပကဘၣ်ဟ့ၣ်ထီၣ်ဝဲဒၣ်တၢ်သူတၢ်သးသ့ၣ်တဖၣ်, ပကဘၣ်ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢတဂၤဒီးတဂၤအဂီၢ်, ပကဘၣ်ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်. ပကကဲထီၣ်ဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်လၢပကစၢ်ဒၣ်ဝဲဒုဒီးန့ၣ် တမ့ၢ်ဘၣ်. မ့ၢ်တခီန့ၣ် တၢ်အိၣ်ဖှိၣ်ဝဲန့ၣ် ကဘၣ်မ့ၢ်တၢ်လၢအဟ့ၣ်ထီၣ်တၢ်, တၢ်လၢအညိကွံာ်အသး, တၢ်လၢအတူၢ်ဆါခီၣ်ဆါအသးသ့ၣ်တဖၣ်အံၤ. အဃိသတးဒီးတၢ်အိၣ်ဖှိၣ်မ့ၢ်ဝဲဒၣ်ယွၤအခုၣ်လၢအသးထီၣ် သးအတၤသၣ်, ပကဘၣ်သးထီၣ်ဝဲဒၣ်တၢ်သးအတၤသၣ် လၢပတၢ်အိၣ်မူအိၣ်ဂဲၤအပူၤ. ယဲၢ်မံၤတမံၤန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် ယွၤအတၢ်လုၢ်ဟံၣ်, တၢ်လၢအဘၣ်ထွဲဝဲဒၣ်ဒီး ကစၢ်ယွၤ လၢပဘူၣ်ထီၣ်ဘါထီၣ်ကစၢ်ယွၤ. အဃိသတးဒီးတၢ်လုၢ်ဟံၣ်, ပမ့ၢ်ကွၢ်လၢတၢ်လုၢ်ဟံၣ်တၢ်ကတိၤဝဲန့ၣ် ပကထံၣ်ဘၣ်လၢ ပှၤယူဒၤဖိသ့ၣ်တဖၣ်စူးကါဝဲစ့ၢ်ကီးတၢ်ကတိၤဝဲအံၤ, ဒီးအဝဲသ့ၣ်တဖၣ်ပာ်ဝဲဒၣ်ဒ်မ့ၢ်ဝဲဒၣ် ယွၤအတၢ်လုၢ်ဟံၣ်လၢ ကစၢ်ယွၤအိၣ်ဝဲဒၣ်တုၤဒၣ်လဲာ် ဖဲလၢဘၣ်တၢ်စိာ်မဲကဲကုၢ်အီၤ ဘၣ်တၢ်အိၣ် ဘၣ်အိၣ်ယံာ်ဝဲဒၣ်လၢ ဘၣ်အိၣ်ဝဲဒၣ်လၢတခီထံတခီကီၢ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် လၢတၢ်ထူၣ်ဖျိအပူၤမ့ၢ်ဂ့ၤ, ဘၣ်ကွၢ်ဝဲဒၣ်ဆူဝ့ၢ်ယရူၤၡလ့ၣ်လၢတၢ်လုၢ်ဟံၣ်, ဒီးဘၣ်ဘါထီၣ်ဝဲဒၣ်ကစၢ်ယွၤ, ပာ်ဖျါထီၣ်ဝဲဒၣ်ကစၢ်ယွၤအိၣ်ဝဲဒၣ်လၢတၢ်လုၢ်ဟံၣ်အပူၤ. အဃိသတးဒီး တၢ်အိၣ်ဖှိၣ်မ့ၢ်ဝဲဒၣ်ယွၤအတၢ်လုၢ်ဟံၣ်, ကစၢ်ယွၤအိၣ်ဒီးပှၤ. အဃိသတးဒီးမုၢ်မဆါနၣ်ရံၣ်ညါအံၤန့ၣ် ပကထံၣ်ဘၣ် သရိာ်သ့ၣ်တဖၣ်ဘၣ်တၢ်မၤလီၤပီၢ်ဝဲဒၣ်, သရိာ်သ့ၣ်တဖၣ်ဘၣ်တၢ်မၤဟးဂူာ်ဟးဂီၤဝဲဒၣ်, ဘၣ်ဆၣ်ဒီးတၢ်အိၣ်ဖှိၣ်သ့ၣ်တဖၣ်အံၤန့ၣ် တၢ်ဟးဂူာ်ဟးဂီၤဝဲဒၣ်ဧိၤ, မ့ၢ်လၢကစၢ်ယွၤအအိၣ်, ပဝဲပှၤကညီတကလုာ်ပမ့ၢ်ကွၢ်က့ၤန့ၣ်, ပဘၣ်ဃ့ၢ်မှံဟးဖျိးသူၣ်လီၤသူၣ်ကျဲ လၢအနံၣ် 70 အဘၢၣ်အကဝီၤပူၤ, အဘၢၣ်အကဝီၤပူၤ, ဘၣ်ဆၣ်ဒီး ဖဲလၢပအိၣ်တပူၤလၢ်လၢ်အံၤန့ၣ်, ပပာ်ဖှိၣ်ထီၣ်သး ဒ်ပမ့ၢ်တၢ်အိၣ်ဖှိၣ်တဖုအသိး ပဘူၣ်ထီၣ်ဘါထီၣ်ကစၢ်ယွၤ, ပရ့လိာ်ပသးဒီးကစၢ်ယွၤ, တုၤလၢတၢ်မုာ်တၢ်ခုၣ်အဆၢကတီၢ်တဘျီန့ၣ် ဟဲက့ၤသူၣ်အသးလၢ တၢ်လၢဘၣ်ဘျီးဘၣ်ဒါတဘျီန့ၣ် ဘှီထီၣ်ဝဲဒၣ်သရိာ်ဘါယွၤ, ကစၢ်ယွၤအိၣ်ဝဲဒၣ်လၢပတၢ်အိၣ်ဖှိၣ်အပူၤ ဒ်န့ၣ်အသိး ပဝဲလၢပအိၣ်လၢဝ့ၢ်တကူၣ်တကပၤစ့ၢ်ကီးန့ၣ် ပမ့ၢ်အိၣ်ယံၤဒီးပမိၢ်တၢ်အိၣ်ဖှိၣ်သနာ်က့န့ၣ်, ပပာ်ဖှိၣ်ထီၣ်သကိးပသး လၢကစၢ်ယွၤအတၢ်အိၣ်ဒီးပှၤ, ကစၢ်ယွၤဟ့ၣ်ခွဲးဟ့ၣ်ယာ်ပှၤ, အဃိသတးဒီး ပမ့ၢ်ကွၢ်က့ၤန့ၣ် တၢ်အိၣ်ဖှိၣ်သ့ၣ်တဖၣ်အံၤန့ၣ် တမ့ၢ်တၢ်သူၣ်ထီၣ်လၢဘၣ်တၢ်မၤဟးဂီၤတဘျီ ဟးဂူာ်ဟးဂီၤခဲလၢာ်ဘၣ်. မ့ၢ်တခီန့ၣ် ပှၤဟးမၤဟးဂီၤသ့ဒၣ်ထဲလၢ တၢ်သူၣ်ထီၣ်လၢ ဘၣ်တၢ်ဘှီဝဲဒၣ်လၢဟီၣ်ခိၣ်အံၤလီၤ. ဘၣ်ဆၣ်ဒီး တၢ်အိၣ်ဖှိၣ်လၢအမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်အတၢ်သ့ၣ်တဖၣ် အတၢ်ပာ်ဖှိၣ်ထီၣ်အသးအံၤန့ၣ် ကစၢ်ယွၤအအိၣ် ဟးဂီၤတသ့ဘၣ်. ဟးဂီၤတသ့ဘၣ်. မ့ၢ်အိၣ်ပာ်ဖှိၣ်ထီၣ်အသး, ပာ်ဖှိၣ်ထီၣ်အသးမ့ၢ်န့ၣ် အဂၤ 10, အဂၤ 10, 20, ပာ်ဖှိၣ်ဘါသကိးတၢ်. အဃိသတးဒီးတၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် ယွၤအတၢ်လုၢ်ဟံၣ် တၢ်လၢအဘၣ်ထွဲဒီးကစၢ်ယွၤ. အဃိသတးဒီး ပှၤနာ်တၢ်တဂၤဘၣ်တဂၤ အတၢ်ပာ်ဖှိၣ်ထီၣ်အသးလၢ တၢ်ဘူၣ်ထီၣ်ဘါထီၣ်အဂီၢ်, ပှၤနာ်တၢ်. အဃိသတးဒီးပဝဲ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဟဲပာ်ဖှိၣ်ဘါသကိးယွၤ ဘူၣ်ထီၣ်ဘါထီၣ်ကစၢ်ယွၤ လၢဂီၤထၢၣ်သၢ dawn prayer အခဲဒုးလၢလီၤ dawn prayer ဒုး ပပာ်ပဆိကတီၢ်ပာ်စၢၤဘၣ်နီၤ dawn prayer လၢညါခီန့ၣ်အိၣ် dawn prayer ဒီးနွံဖးဖီတၢ်ဘါ, ဒ်သိး staff အီၤန့ၣ် တနွံတဘျီ ခံဘျီ Sunday ပိာ်မုၣ်ကရၢ တၢ်သ့ၣ်တဖၣ်အံၤဘၣ်နီၤ. အဃိသတး တၢ်ဘူၣ်ထီၣ်ဘါထီၣ်ကစၢ်ယွၤ တၢ်လီၢ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပပာ်ဖှိၣ်ထီၣ်သကိးပသးဒီးဘူၣ်သကိးဘါသကိးတၢ် လၢ သူၣ်ဒီဖျၢၣ်သးဒီဖျၢၣ် လၢတၢ်ရ့လိာ်သးဒီးကစၢ်ယွၤအပူၤ တၢ်တဂၤဘၣ်တဂၤ အတၢ်ပာ်ဖှိၣ်ထီၣ်အသးလၢတၢ်ဘူၣ်ထီၣ်ဘါထီၣ်အဂီၢ်. သရၣ်မုၣ်အ့ဖြ့ၣ် ဝံသးစူၤ ဥစ္စာ mute ဒံးကးန့ၣ်ယၤ အဃိသတးဒီးအဝဲန့ၣ်ပာ်ဖျါထီၣ်ဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပပာ်ဖှိၣ်ထီၣ် ဘူၣ်သကိးဘါသကိးတၢ် လၢ သရိာ်စိမိၤအပူၤ. အဃိသတးဒီးပဝဲပှၤခရံာ်ဖိ နကဲပှၤခရံာ်ဖိ နမ့ၢ်ကၢၣ်ဘါယွၤဒုဒီးန့ၣ် အဝဲန့ၣ် လၢာ်အံၤ ဘယ်လိုမှ အဖးဆဲးလို့မရတော့ ပဝဲပှၤခရံာ်ဖိ အိၣ်ဒၣ်ပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤ, ပကဘၣ်ရ့လိာ်ပသးဒီးကစၢ်ယွၤ. လၢခံခါန့ၣ်မ့ၢ်ဝဲဒၣ် ပှၤတဂၤလၢ်လၢ်လၢအစူၢ်က့ၤနာ်က့ၤယွၤအံၤ မ့ၢ်ယွၤအတၢ်လုၢ်ဟံၣ် လၢယွၤအသးအိၣ်ဝဲဆိးဝဲလၢအပူၤလီၤ. အဃိသတး ကစၢ်ယွၤတ့လီၤပှၤဒ်အက့ၢ်အဂီၤ, ပမ့ၢ်ယွၤအတၢ်လုၢ်ဟံၣ် ဒီးအါဒၣ်တက့ၢ်န့ၣ် ပတဲလၢသးစီဆှံအိၣ်လၢပပူၤန့ၣ် ပတဲဒၣ်လၢ လံာ်စီဆှံအသီတကတြူၢ်ပူၤလီၤ. ဘၣ်ဆၣ်ဒီးပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် ယွၤအသးအိၣ်လၢပပူၤ, ကစၢ်ယွၤ အုနုာ်ဝဲဒၣ်တၢ်မူအသါ, တၢ်ဝဲန့ၣ်မ့ၢ်ဝဲဒၣ်ကစၢ်ယွၤအသးလီၤ. ယွၤအသး အိၣ်လၢပပူၤ, ကစၢ်ယွၤတ့လီၤပှၤဒ်ပက့ၢ်ပဝီ, sorry, ကစၢ်ယွၤတ့လီၤပှၤဒ်အက့ၢ်အဂီၤဒၣ်ဝဲအသိး တၢ်စီတၢ်ဆှံ ဒီးလၢပူၤကွံာ် ပဘိသရၣ်ဒိၣ် Ever ဖီဝ့ၢ်တဲဝဲဒၣ် ပှၤလၢတနုာ်လီၤဘၣ်ဝဲဒၣ်ဆူ မူခိၣ်ဘီမုၢ်န့ၣ် ပှၤလၢအဆဲးထဲးထူသ့ၣ်တဖၣ်တဘျီ ယတဲဘၣ်တၢ်ဂ့ၢ်ဝဲန့ၣ်တဘျီ ယတၢ်ကစီၣ်ဝံၤတဘျီ ပှၤသးစၢ်ယဲဟဲ တၢ်ဝဲန့ၣ်အနီၢ်ကီၢ်ဧါ အနီၢ်ကီၢ်ဧါဝဲဒီး သုကွၢ်ဝဲဒီး အဲၣ်ဒိးသ့ၣ်ညါ ဘၣ်မနုၤအဝဲသ့ၣ် အက့ၢ်အဂီၤန့ၣ် အိၣ်ဝဲဒၣ်ဒီးထဲးထူသ့ၣ်တဖၣ်ဝဲနီၤ. အဃိသတးဒီး တၢ်န့ၣ်ယွၤအတၢ်လုၢ်ဟံၣ် ပကဘၣ်ပာ်စီဆှံ အဃိသတး ယွၤအနီၢ်ခိနီၤ ကစၢ်ယွၤတ့လီၤပှၤဒ်အက့ၢ်အဂီၤအနီၢ်ခိဒၣ်ဝဲ ကစၢ်ယွၤအိၣ်လၢပပူၤ ယွၤအသးမုာ်စီဆှံအိၣ်ဝဲဒၣ်လၢပပူၤ လၢ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိး, အဃိသတးဒီးတၢ်ဝဲန့ၣ် ပကထံၣ်ဘၣ်ဝဲဒၣ် ယွၤအသး, ယွၤအတၢ်လုၢ်ဟံၣ်လၢပနီၢ်ခိ, ဒ်န့ၣ်အသိးပှၤနာ်တၢ်ဖိတဂၤလၢ အိၣ်အိၣ်မူပှဲၤဒီးတၢ်ဘၣ်ယွၤအသးဒီး အံၤမ့ၢ်ယွၤအတၢ်လုၢ်ဟံၣ်စီဆှံလီၤ. ပှၤနာ်တၢ်တဂၤလၢအိၣ်အိၣ်မူပှဲၤဒီးတၢ်ဘၣ်ယွၤအသး, တၢ်ဘၣ်ယွၤအသး, အဃိသတးဒီး တမ့ၢ်ထဲလၢပှၤနာ်တၢ်ဒီးဝံၤဘၣ်. တၢ်အိၣ်မူပှဲၤလၢယွၤတၢ်ဘၣ်အသး, ပကဘၣ်အိၣ်မူဒ်ကစၢ်ယွၤတၢ်ဘၣ်အသး. ကစၢ်ယွၤလိၣ်ဘၣ်မနုၤလဲၣ်, ကစၢ်ယွၤအဲၣ်ဒိးလၢပကအိၣ်မူဒ်လဲၣ် လၢဟီၣ်ခိၣ်တဘ့ၣ်အံၤ. ကစၢ်ယွၤ အတၢ်ဘၣ်အသးအံၤန့ၣ် မ့ၢ်တၢ်အကါဒိၣ်. ဒ်န့ၣ်အသိး ပှၤနာ်တၢ်ကိးဂၤကဘၣ်ပာ်စီဆှံအနီၢ်ခိအံၤလၢ ကစၢ်ယွၤအဂီၢ် ဒ်ယွၤအတၢ်လုၢ်ဟံၣ်အသိး, ဒီးဒ်တၢ်လုၢ်တၢ်ပာ်လၢအမူဝဲလၢယွၤအဂီၢ်လီၤ. အဃိသတးဒီးပှၤနာ်တၢ်ကိးဂၤ ကဘၣ်ပာ်စီဆှံအနီၢ်ခိလီၤ. နီၢ်ခိဒ်အမ့ၢ်ဝဲဒၣ်ယွၤအတၢ်လုၢ်ဟံၣ် လၢအဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤအပူၤလီၤ. အဃိသတးဒီးမုၢ်မဆါနၣ်ရံၣ်ညါအံၤန့ၣ် တၢ်လၢကမၤဟးဂီၤဝဲဒၣ်ယွၤအတၢ်လုၢ်ဟံၣ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်အါမးလီၤ. ပဝဲဒၣ်လဲာ်န့ၣ် ပဘၣ်ကတီၤက့ၤပသးဝဲန့ၣ်, ပဘၣ်ကတီၤက့ၤပသး တၢ်လၢပအီၣ်ဘဲသ့ၣ်တဖၣ်အံၤန့ၣ် တဘျီကီၢ်န့ၣ် မၤဟးဂူာ်ဟးဂီၤပှၤ, မၤဆူၣ်မၤဆါပှၤ, ထီၣ်သိန့ၣ်တဂ့ၤဧိၤ, ထီၣ်သိန့ၣ်ပအီၣ်ဘဲလီၤ. ဒ်သိးန့ၣ် မ့ၢ်တၢ်လၢပဘၣ်ကတီၤက့ၤပသး, ဘၣ်မနုၤတၢ်ဝဲန့ၣ် ယွၤအတၢ်လုၢ်ဟံၣ် ပကဘၣ်အံးထွဲကွၢ်ထွဲအီၤ တၢ်လၢပကဘၣ်မၤဘၣ်လီၢ်ဘၣ်စးအီၤ အိၣ်ဆူၣ်အိၣ်ချ့အဂီၢ် တၢ်ဂ့ၢ်ဃုမံၤတမံၤ, တၢ်အိၣ်ဖှိၣ်အတၢ်မ့ၢ်တၢ်ဃုမံၤတမံၤန့ၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် ခရံာ်အတလးမုၢ်ပိာ်မုၣ်လီၤ. တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်ခရံာ်အတလးမုၢ်ပိာ်မုၣ်. အဃိသတးဒီး ဖဲအံၤန့ၣ် ပကထံၣ်ဘၣ်ဝဲဒၣ်လၢ မ့ၢ်တၢ်အိၣ်ဖှိၣ်အက့ၢ်အဂီၤတမံၤလၢ တၢ်အိၣ်ဖှိၣ်အံၤကဘၣ်ပာ်ဒိၣ်ဝဲ တၢ်စီတၢ်ဆှံ, တၢ်ပာ်လီၤသးလၢခရံာ်အဖီလာ်, တၢ်သးတီဒီးရ့လိာ်အသးတမံၤဃီဘူးဘူးတံၢ်တံၢ်ဒီး ကစၢ်သးဘိယ့ၣ်ၡူးခရံာ်လီၤ. ခရံာ်အီၤန့ၣ်မ့ၢ်ဝဲဒၣ်တလးမုၢ်ပိာ်ခွါ, ဒီး တၢ်အိၣ်ဖှိၣ်အီၤန့ၣ်မ့ၢ်ဝဲဒၣ်တလးမုၢ်ပိာ်မုၣ်. အဃိသတးဒီးဖိမုၣ်က ဒ်သိး နီၢ်ဒီမါဝၤန့ၣ် ပမ့ၢ်တဲဒုဒီးန့ၣ် နီၢ်ဒီမါဝၤ အတၢ်သးတီ, အတၢ်သးတီ, နီၢ်ဒီမါဝၤအတၢ်အဲၣ်လိာ်ကွံလိာ်အသး, နီၢ်ဒီမါဝၤအတၢ်မ့ၢ်တၢ်အသိးန့ၣ် တၢ်အိၣ်ဖှိၣ်ဒီးကစၢ်သးဘိယ့ၣ်ၡူးခရံာ်န့ၣ် ကဘၣ်စဲဘူးလိာ်အသး. အဃိသတးပမ့ၢ်ကွၢ် ပှၤအံၣ်စရ့လးဖိသ့ၣ်တဖၣ် ဖဲလၢကစၢ်ယွၤဃုထၢအဝဲသ့ၣ်တဖၣ်အခါန့ၣ် အဝဲသ့ၣ်တဖၣ်န့ၣ် အဲၣ်ဘၢဝဲဒၣ်ကစၢ်ယွၤ ခီဖျိလၢဘူၣ်ထီၣ်ဘါထီၣ်ဝဲဒၣ်တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်, ခီဖျိလၢ အဝဲသ့ၣ်တဖၣ်အတၢ်အိၣ်မူလၢတဒိကနၣ်ယွၤအကလုၢ်, တၢ်သ့ၣ်တဖၣ်အံၤ ကဲထီၣ်ဝဲဒၣ်တၢ်လၢအအဲၣ်ဘၢဝဲဒၣ်ကစၢ်ယွၤ အသိးန့ၣ် တၢ်အိၣ်ဖှိၣ်အံၤန့ၣ် ဒ်သိးဒီး ကမ့ၢ်တၢ်တမံၤဃီ ဒီးတလးမုၢ်ပိာ်ခွါအသိးအံၤန့ၣ် ကဘၣ်အိၣ်ဝဲဒၣ်ဒီးတၢ်သးတီ တၢ်ရ့လိာ်သးဒီးခရံာ် လၢအဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤအပူၤ. အဃိသတးပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် ကစၢ်ယွၤ ဒီးပှၤအံၣ်စရ့လးဖိ ဒ်အမ့ၢ်မါဒီးဝၤ, ပှၤအံၣ်စရ့လးဖိအဲၣ်ဘၢတၢ် ဒ်သိးဖိငၢ်ပတဲလီၤ, ဘၣ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်. အဃိသတးဒီးတၢ်သးတီမ့ၢ်တၢ်အကါဒိၣ်လီၤ. နီၢ်ဒီမါဝၤခံဂၤအဘၢၣ်စၢၤန့ၣ်, အဃိသတးဒီးခရံာ်ဒီးတၢ်အိၣ်ဖှိၣ်အဘၢၣ်စၢၤဝဲန့ၣ် တၢ်သးတီ မ့ၢ်တၢ်အကါဒိၣ်. ပကဘၣ်သးတီဒီးခရံာ်လီၤ. ပကဘၣ်သးတီဒီးယွၤလီၤ. ပကဘၣ်သးတီဒီးပတၢ်အိၣ်ဖှိၣ်လီၤ. တၢ်အိၣ်ဖှိၣ်ကဘၣ်သးတီဒီးကစၢ်သးဘိယ့ၣ်ၡူးခရံာ်လီၤ. အဃိသတးဒီးဖဲလၢတၢ်မၢဖိသ့ၣ်တဖၣ် အုၣ်အသးဒီးပှၤစူၢ်က့ၤနာ်က့ၤတၢ်အါအါဂီၢ်ဂီၢ် ဒိးဘျၢဘၣ်ဝဲဒၣ်ထံန့ၣ် တမ့ၢ်တၢ်ဂၤဘၣ်. ခီဖျိတၢ်လၢအုၣ်အသးလၢခရံာ်အဂ့ၢ်လီၤ. တဲဒၣ်တၢ်မ့ၢ်တၢ်တီလီၤ. တဲဒၣ်ကစၢ်သးဘိယ့ၣ်ၡူးခရံာ်အဂ့ၢ်ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အိၣ်ထီၣ်ဝဲဒၣ်. အဃိသတးဒီးပကထံၣ်ဘၣ်အဝဲသ့ၣ်တဖၣ်အတၢ်သးတီလၢခရံာ်အပူၤ အံၤန့ၣ် ပာ်ဖျါထီၣ်ဝဲဒၣ် တၢ်ဒိၣ်ဒိၣ်မုၢ်မုၢ် လီၤဘီလီၤမုၢ်သ့ၣ်တဖၣ် လၢအတၢ်ဖံးတၢ်မၤအပူၤန့ၣ် ပကထံၣ်ဘၣ်ဝဲဒၣ်. အဃိသတးဒီး တၢ်အိၣ်ဖှိၣ်ဘၣ်စၢဃာ်အသးဒီးခရံာ် ဒ်မါဒီးဝၤအသိးလီၤ. အဃိသတးတၢ်အိၣ်ဖှိၣ် ကဘၣ်သးတီဒီးခရံာ်လီၤ. ကဘၣ်စၢဃာ်အသး ဒ်သိးဖိကပတဲတၢ်လုၢ်ဟံၣ်စ့ၢ်ကီးန့ၣ် ခရံာ်မ့ၢ်ဝဲဒၣ် ခၢၣ်လီၤအိၣ်စၢ်ဘၣ်နီၤ တၢ်ဂၢၢ်တၢ်ကျၢၤလီၤ. တၢ်ဂၢၢ်တၢ်ကျၢၤအသိးန့ၣ် တၢ်အိၣ်ဖှိၣ်အံၤန့ၣ်ကဘၣ် ခရံာ်တၢ်အိၣ်ဖှိၣ် ပကိးလီၤပသးလၢခရံာ်တၢ်အိၣ်ဖှိၣ် ဒီးပမ့ၢ်ပာ်ခရံာ်လၢအလီၢ်ခံဒုဒီးန့ၣ် တမ့ၢ်တၢ်ဒ်အံၤဘၣ်နီၤ. အဃိသတးဒီး ကဘၣ်သးတီဒီးကစၢ်ခရံာ် လၢ တၢ်အိၣ်ဖှိၣ် အတၢ်အိၣ်မူအိၣ်ဂဲၤအပူၤန့ၣ်လီၤ. အဃိသတးဒီးတၢ်အိၣ်ဖှိၣ်ကဘၣ်အိၣ်သူၣ် ကဘၣ်အိၣ်ဒီးတၢ်စီတၢ်ဆှံ ဒ်တလးမူးပိာ်မုၣ်အကူအသိး လၢအကဆှီဝဲဒၣ်အသိး, တၢ်အိၣ်ဖှိၣ်ကဘၣ်ပှဲၤဒီးတၢ်စီတၢ်ဆှံတၢ်ဂ့ၤတၢ်ဝါန့ၣ်လီၤ. လၢခံခါတၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် ဟံၣ်ဘၣ်ဃးဒီးသူၣ်ဒီးသးလီၤ. ဘၣ်ထွဲဒၣ်ဒီးသူၣ်ဒီးသးလၢ spiritual တကပၤဘၣ်နီၤ. အဃိသတးဒီး ဟံၣ်လၢဘၣ်ထွဲဒၣ်ဒီးသူၣ်လၢသး လၢတၢ်အိၣ်ဖှိၣ်ဖိသ့ၣ်တဖၣ် အတၢ်အိၣ်သကိးမၤသကိးတၢ်. အဃိသတးဒီးဟံၣ်မ့ၢ် တၢ်သူၣ်ထီၣ်တခါလၢဟံၣ်ဖိဃီဖိတဖၣ်အိၣ်သကိးအီၣ်သကိး ရ့လိာ်မုာ်လိာ်ဖံးသကိးမၤသကိးတၢ်အလီၢ်, အဲၣ်လိာ်အသး ဒိကနၣ်လိာ်အသး သးခုသကိးလိာ်အသး မၤစၢၤလိာ်အသးဒီးယူးယီၣ်ပာ်ကဲလိာ်အသး တဂၤဒီးတဂၤလီၤ. အဃိသတးဒီး ဒ်ဟံၣ်ပူၤဃီပူၤအသိး ပအိၣ်ဝဲဒၣ်ဒီးတၢ်အဲၣ်တၢ်ကွံ, တၢ်အီၣ်သကိးအီသကိး, တၢ်ရ့လိာ်ပသး, တၢ်သ့ၣ်တဖၣ်အံၤဘၣ်နီၤ. တၢ်အိၣ်ဖှိၣ်စ့ၢ်ကီးန့ၣ်ကဘၣ်အိၣ်ဝဲဒၣ် အသုတမ့ၢ်တၢ် လၢအဟ့ၣ်ပှၤ တၢ်အခုၣ်တဂ့ၤဘၣ်နီၤ, ကဘၣ်မ့ၢ်တၢ်ရ့လိာ်ဘၣ်ထွဲလၢအဟ့ၣ်ပှၤတၢ်လၢအလၢ warmer, warmer through fellowship. ပတၢ်ရ့လိာ်ဘၣ်ထွဲအံၤန့ၣ် ကဘၣ်မ့ၢ်တၢ်လၢအလၢ နမဲာ်သၣ်ယတအဲၣ်ဒိးကွၢ်, ယမဲာ်သၣ်နတအဲၣ်ဒိးကွၢ်, အဝဲမ့ၢ်ဟဲဘါယွၤ ယတဟဲဘါယွၤဧိၤ, သဘောကတော့ တၢ်သ့ၣ်တဖၣ်အံၤသုတအိၣ်တဂ့ၤ. မ့ၢ်တခီန့ၣ် ကဘၣ်မ့ၢ်တၢ်လၢ တၢ်အဲၣ်လိာ်ကွံလိာ်သး, တိစၢၤမၤစၢၤလိာ်သး, ရ့လိာ်သး, ဖံးသကိးမၤသကိးတၢ်လၢတၢ်ဃူတၢ်ဖိး တၢ်ဂံၢ်တၢ်ဘါအပူၤ. အဃိသတးဒီး လီၤဒ်သိးဟံၣ်ဃီဘၣ်နီၤ, ဟံၣ်ဃီ အဃိသတးဒီး ဟံၣ်ဖိဃီဖိ ဒီးဟံၣ်ဖိဃီဖိကဘၣ်သ့ၣ်ညါအမူဒါ, ကဘၣ်အိၣ်မူဝဲဒၣ် ဂ့ၤဂ့ၤဘၣ်ဘၣ်လီၤ. အဃိသတးဒီး အါဒၣ်တက့ၢ်န့ၣ် လၢပဖိသၣ်ခါန့ၣ် ပမိၢ်တဲပှၤ တၢ်ကတိၤဖိ, မခိုင်းဘဲနဲ့လုပ်ရင် အမှတ် 100, ပြောမှလုပ်ရင် အမှတ် 50. ပြောလည်းပြောတယ်၊ ခိုင်းလည်းခိုင်းတယ်၊ လုပ်လည်းမလုပ်ဘူး၊ သုည. အဃိသတးဒီး ပမူပဒါအိၣ် လၢဟံၣ်ဃီပူၤန့ၣ် ပမူပဒါအိၣ်, ပၢ်ဒ်ပၢ်အမူဒါ, မိၢ်ဒ်မိၢ်အမူဒါ, ဒ်န့ၣ်အသိး ဖိဒ်ဖိအမူဒါအိၣ်ဝဲဒၣ်. လၢတၢ်အိၣ်ဖှိၣ်ပူၤစ့ၢ်ကီး ခိၣ်နၢ်အိၣ်ဝဲဒၣ်ဒီးအမူအဒါ, တၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်ဒီးအမူအဒါ. အဃိသတးဒီး ပမ့ၢ်သ့ၣ်ညါပမူပဒါန့ၣ် ယကနၣ်စ့ၢ်လၢတၢ်သိၣ်တၢ်သီတမ့ၢ်ကဟဲအိၣ်ထီၣ်မနုၤမး, ခီဖျိလၢပတသ့ၣ်ညါပမူပဒါ, ခီဖျိလၢပတသ့ၣ်ညါပကဘၣ်အိၣ်မူအိၣ်ဂဲၤအဃိသတးဒီးန့ၣ် တၢ်သ့ၣ်တဖၣ်အံၤန့ၣ်အိၣ်ထီၣ်ဝဲဒၣ်. အဃိသတးဒီး တၢ်အိၣ်ဖှိၣ်အံၤန့ၣ် လီၤဂာ်ဒ်သိးဒီးဟံၣ် လၢကဘၣ်သ့ၣ်ညါဝဲဒၣ်မူဒါ ဖံးသကိးမၤသကိးလၢတၢ်အဲၣ်လိာ်ကွံလိာ်သး, ပဝဲပှၤကညီမၤထါဒီးတဲဝဲဒၣ် ပူၤမံလီၤဃံၤ ဝဲၢ်ဝံၤဆၢထၢၣ်, ဝဲၢ်မံလီၤဃံၤ ပူၤဝံၤဆၢထၢၣ် လၢတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. တၢ်ဂ့ၤတၢ်ဝါလီၤ. သူၣ်တဖျၢၣ်ဃီသးတဖျၢၣ်ဃီလီၤ. အဃိသတးဒီး ပကထံၣ်ဘၣ်ဝဲဒၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်မ့ၢ်ဝဲ တၢ်က့ၤနုာ်ဘၣ်ဆူယွၤအဟံၣ်လၢအစီဝဲဆှံဝဲလီၤ. အဃိသတးဒီးယွၤအဟံၣ် လၢအစီဝဲဆှံဝဲ, တၢ်အိၣ်ဖှိၣ်တၢ်သံၣ်သူမီၢ်ကလၤတအိၣ် လၢတၢ်အိၣ်ဖှိၣ်ပူၤ တၢ်ရ့လိာ်ဘၣ်ထွဲပူၤစ့ၢ်ကီးန့ၣ် ယၤတဖျၢၣ်တဒိၣ်စိ, တၢ်ရ့လိာ်ဘၣ်ထွဲလၢအဟ့ၣ်ပှၤ တၢ်သူၣ်လၢသးလၢ, တၢ်ရ့လိာ်ဘၣ်ထွဲလၢအဟ့ၣ်ပှၤ တၢ်သူၣ်ခုသးခု. လၢခံခါန့ၣ် တဲဝဲဒၣ်လၢပှၤနာ်ခရံာ်လၢအမ့ၢ်တၢ်အိၣ်ဖှိၣ် ဘၣ်ဒိလီၤအီၤလၢယွၤအဟံၣ်လီၤ. အဃိသတးဒီး ပှၤနာ်ခရံာ်တဖၣ် လၢအိၣ်လၢတၢ်အိၣ်ဖှိၣ်အပူၤ ဘၣ်တၢ်ဒိလီၤဝဲဒၣ်လၢကစၢ်ယွၤအဟံၣ်လီၤ. တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်ယွၤအဟံၣ်လီၤ. ဘၣ်မနုၤလဲၣ် ပှၤစူၢ်က့ၤနာ်က့ၤယွၤတဖၣ် ပာ်ဖှိၣ်ထီၣ်အသး, အဃိသတးတၢ်အိၣ်ဖှိၣ်မ့ၢ်ဝဲဒၣ်ယွၤအဟံၣ်လၢအမူဝဲလီၤ. ဒီးဖိငၢ်ပတဲမ့ၢ်ဝဲဒၣ် living organism မူဝဲလီၤ. ဒ်န့ၣ်အသိး စံးလီၤစှၤလီၤစ့ၢ်ကီးသ့, ပမ့ၢ်တသ့ၣ်ညါပမူပဒါဘၣ်ဒီးန့ၣ် ကစံးလီၤစှၤလီၤလီၤ. အဃိသတးဒီး ပမ့ၢ်တအိၣ်ဒီးတၢ်အဲၣ်လိာ်ကွံလိာ်ပသးဘၣ်ဒီးန့ၣ် ကစံးလီၤစှၤလီၤလီၤ. ခီဘီတဘီန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် တၢ်အစၢၤအသွဲၣ်လၢအဘၣ်တၢ်ဃုထၢအီၤ, တၢ်အစၢၤအသွဲၣ်လၢအဘၣ်တၢ်ဃုထၢ ဒ်သိးဖုကပပၢ်သရၣ်ဒိၣ် ဟ့ၣ် Bible study စ့ၢ်ကီးန့ၣ် တဲဝဲဒၣ်လီၤ. ပတၢ်မ့ၢ်ပှၤစူၢ်က့ၤနာ်က့ၤတၢ်ဝဲန့ၣ် ခီဖျိလၢသးမုၣ်စီဆှံဒုးထံၣ်ပှၤ, သးမုၣ်စီဆှံအိးထီၣ်ဝဲဒၣ်ပသးအတြဲၤ, အဃိသတးဒီးန့ၣ် ပကဲထီၣ်ဘၣ်ဝဲဒၣ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်. အဃိသတးဒီးကစၢ်ယွၤဃုထၢပှၤ, အဃိသတးဒီးပတၢ်မ့ၢ်ပှၤစူၢ်က့ၤနာ်က့ၤတၢ်ဝဲန့ၣ် တမ့ၢ်တၢ်ဘၣ်ဆၢဘၣ်တီဘၣ်. ဒ်န့ၣ်အသိး တမ့ၢ်စ့ၢ်ကီးလၢ biological Christian လၢအမ့ၢ်ဝဲဒၣ်မိၢ်ပၢ်ခရံာ်ဖိ, ဖံဖုခရံာ်ဖိ, ပဟဲလီၤစၢၤလီၤသွဲၣ်လၢခရံာ်ဖိအဃိသတးဒီးန့ၣ် ပကဲထီၣ်ခရံာ်ဖိတမ့ၢ်ဘၣ်. မ့ၢ်တခီန့ၣ် ကစၢ်ယွၤဃုထၢပာ်လီၤပှၤ ဒ်သိးဒီးပကသ့ၣ်ညါခရံာ်, ပကအၢၣ်လီၤတူၢ်လိာ်ကစၢ်သးဘိယ့ၣ်ၡူးခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤ. ပမ့ၢ်ကွၢ်လၢတၢ်မၢဖိအစိၤဒုဒီးန့ၣ်မ့ၢ် အဝဲသ့ၣ်တဖၣ်န့ၣ် eyewitness သ့ၣ်တဖၣ် ထံၣ်ဘၣ်ဝဲဒၣ်လၢအမဲာ် ကစၢ်ခရံာ်အတၢ်ဒိးသံအသးလၢသ့ၣ်ဖျၢၣ်ထူၣ်စုညါအလိၤ သၢသီဝံၤ ဂဲၤဆၢထၢၣ်သမူထီၣ်က့ၤန့ၣ် ထံၣ်ဘၣ်ဝဲဒၣ်လၢအမဲာ် ဒီးနာ်ဝဲဒၣ်. ဘၣ်ဆၣ်ဒီးပဝဲသ့ၣ်ပတထံၣ်ဘၣ်လၢပမဲာ်ဧိၤ, ဘၣ်ဆၣ်ဒီးပနာ်, ဘၣ်မနုၤပနာ်လဲၣ် မ့ၢ်ဒၣ်သးမုၢ်စီဆှံ, ကစၢ်ဒုးသ့ၣ်ညါပှၤ. အဃိသတးဒီးတဘျီခီန့ၣ် တၢ်အိၣ်ဖှိၣ်သ့ၣ်တဖၣ်အံၤန့ၣ် ပှၤဟဲနုာ်လီၤဒီး အဝဲသ့ၣ်တဲဝဲဒၣ်လၢအမါ mission န့ၣ်, အမါ mission လၢတၢ်အိၣ်ဖှိၣ်အပူၤ အဲၣ်ဒိးတဲဝဲဒၣ်လၢ ပမ့ၢ်ဒၣ် biological Christian ခီဖျိလၢမိၢ်ပၢ်ခရံာ်ဖိ, အဃိသတးဒီးပကဲထီၣ်ဝဲဒၣ်ပှၤခရံာ်ဖိ, မိၢ်ပၢ်သ့ၣ်တဖၣ် ပမ့ၢ်အိၣ် 16 နံၣ် 17 နံၣ်ဒီး လဲၤဘျၢထံ လဲၤဘျၢထံ, ခဲနဒိၣ်ကဲၣ်ဆိးသရၣ်ဘီလီၤနၤတန့ၢ်ဝဲကအိၣ် လဲၤဘျၢထံ ဒီးပှၤအဲၣ်ဒိးတဲပှၤလၢ biological Christian ပတမ့ၢ် converted, ပတဆီတလဲပသးလၢပနီၢ်ကစၢ်ဒၣ်ဝဲ, ပတထံၣ်ကစၢ်သးဘိယ့ၣ်ၡူးခရံာ်, ပတပလၢၢ်ဘၣ်ကစၢ်သးဘိယ့ၣ်ၡူးခရံာ်ဘၣ်. အဃိသတးဒီး မုၢ်ဆါနၣ်ရံၣ်ညါအံၤန့ၣ် တၢ်အိၣ်ဖှိၣ်သ့ၣ်တဖၣ်အံၤ ဘၣ်တၢ်ဟဲနုာ်လီၤ တၢ်ဂ့ၢ်ဝဲအဖီခိၣ်န့ၣ် ပှၤသ့ၣ်တဖၣ်အံၤန့ၣ် ဟဲနုာ်လီၤဝဲဒၣ်လၢအပာ်ပှၤဒ်အမ့ၢ်ဝဲဒၣ် biological Christian. ဘၣ်ဆၣ်ဒီးပမ့ၢ်ဆိကမိၣ်ကွၢ်က့ၤ ပဒိၣ်ထီၣ်ဘၣ်လၢမိၢ်ပၢ်ဖံဖုလၢအသ့ၣ်ညါခရံာ်ဝဲန့ၣ် ဒုးသ့ၣ်ညါပှၤခရံာ်, ဒုးသ့ၣ်ညါပှၤယွၤလၢပအိၣ်လၢ ပဖိသၣ်ကတည်းက ပဟးသ့ ပှၤဟဲဆှၢပှၤဆူ Sunday school လီၤ. ပဟးသ့ဒီးပှၤမိၢ်ပၢ်ဆှၢပှၤဆူ Sunday school လီၤ. လဲၤလၢဟံၣ်စ့ၢ်ကီးန့ၣ် ပကတိၤတၢ်ဖိဘၣ်လီၤတစဲးဒီး ဘၣ်တၢ်သိၣ်လိပှၤထူကလုၢ်ယွၤကထါလီၤ. လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ယဖိသ့ၣ်တဖၣ် ဘၣ်တၢ်ပတြၢၤအီၤလၢကၠိကရၢၢ်ညါပူၤ, ဖဲလၢအဝဲသ့ၣ်တဖၣ် ဝၤမၤ game ဝဲနီၤ ကၠိကရၢၢ် မိၢ်ပၢ်သရၣ်သမါအဖိဆၢရ့လိာ်မုာ်လိာ်သးအဆၢကတီၢ်န့ၣ် အဝဲသ့ၣ်တဖၣ်မၤ game တၢ်လိာ်ခိၣ်လိာ်ကွဲဒုး ယဖိဆၢတနၢၤဘၣ်, တၢ်လိာ်ခိၣ်လိာ်ကွဲဒုးတနၢၤ တုၤလၢပှၤရူၢ်ပြၢလံာ်စီဆှံ မတၤမၤန့ၣ် အဆၢအအါကတၢၢ်န့ၣ် ပှၤရူၢ်ပြၢလံာ်စီဆှံလီၤ. တဘျီဖၠူထံၣ်န့ၣ် လၢအိၣ်လၢပသံၣ်ကဒဲဧါ အဖံနွံသဲးလိပာ်စၢၤ ထါစံးထီၣ်ပတြၢၤ 91 ဝဲန့ၣ် မၤဝဲဘၣ်ခဲလၢာ်, ဒ်န့ၣ်အသိး ထါစံးထီၣ်ပတြၢၤမနုၤမနုၤလဲၣ် အဒီပုၢ်ဝဲၢ်သၢဂၤပာ်ဖှိၣ်ထီၣ်အသးတဘျီ ရူၢ်တကူၣ်နၤဝဲ လၢကၠိကရၢၢ်န့ၣ် ဖိသၣ်ဝၤရူၢ်လံာ်စီဆှံအဆၢဘၣ်ကတၢၢ်အအါကတၢၢ်န့ၣ် အိၣ်ဒၣ်ယဖိလီၤ. ဘၣ်ဆၣ်ဒီးပှၤတတဲလၢ ပၢ်ဂီၢ်ဂီၢ်အဖိ ပှၤတဲဒၣ်လၢ ဘိကျၢၤအလံၤလီၤ. ဘိကျၢၤအလံၤ ရူၢ်လံာ်စီဆှံဘၣ်အါကံလီၤ. ပှၤတတဲလၢယဖိ ဘၣ်ဆၣ်တၢ်တအိၣ် ယတကိးအီၤအိၣ်, ဘၣ်ဆၣ်ဒီးယအဲၣ်ဒိးတဲလၢ ဒီးဖၠူထံၣ်ဒီးဆိ လၢပသံၣ်ကဒဲက ရူၢ်ဘၣ်စၢၤဝဲဒၣ်ဘၣ်နီၤ ဒ်သိးန့ၣ်စၢ်မ့ၢ်ဘၣ်နီၤ. အဃိသတးဒီး ပဖိသ့ၣ်တဖၣ် ပဒုးဒိၣ်ထီၣ်အီၤလၢယွၤကလုၢ်ယွၤကထါလီၤ. ပဝဲစ့ၢ်ကီးပဒိၣ်ထီၣ်ဘၣ်လၢယွၤကလုၢ်ယွၤကထါ တၢ်အိၣ်ဖှိၣ်လၢအဒုးသ့ၣ်ညါပှၤ ကစၢ်ခရံာ် တၢ်အိၣ်ဖှိၣ်လၢအဒုးသ့ၣ်ညါပှၤ ယွၤအမ့ၢ်အတီ, အဃိသတးဒီး ပတၢ်မ့ၢ် biological Christian သနာ်က့န့ၣ် ပသ့ၣ်ညါ ပအၢၣ်လီၤ ပတူၢ်လိာ် ပပလၢၢ်ဘၣ်ကစၢ်ယွၤ လၢပတၢ်အိၣ်မူအိၣ်ဂဲၤ. အဃိသတးဒီးတၢ်အိၣ်ဖှိၣ်အံၤန့ၣ် မ့ၢ်ဝဲဒၣ်တၢ်စၢၤအစၢၤအသွဲၣ် လၢကစၢ်ယွၤဃုထၢပာ်လီၤပှၤ လၢပကဒိၣ်ထီၣ်ဘၣ်ဝဲဒၣ်. အဃိသတးဒီးကစၢ်ယွၤဃုထၢထီၣ် ပာ်ဖးဒိၣ်စံၣ်ညီၣ်ကွီၢ်တဖၣ် ပှၤလုၢ်တၢ်အဒိၣ်တဖၣ် စီၤပၤတဖၣ် ပှၤအံၣ်စရ့လးဖိတကလုာ်ဝံတဖၣ်ဒီး ပှၤတၢ်မၢဖိ. ကစၢ်ယွၤဃုထၢဝဲဒၣ်တကတီၢ်ဘၣ်တကတီၢ်လီၤ. ကစၢ်ယွၤတမၤတၢ်ထဲတဂၤဧိၤ, မ့ၢ်တခီန့ၣ်ဃုထၢဝဲဒၣ် လၢလံာ်စီဆှံအလီၢ်လံၤတတြူၢ်ပူၤန့ၣ် ပာ်ဖးဒိၣ်သ့ၣ်တဖၣ် စံၣ်ညီၣ်ကွီၢ်သ့ၣ်တဖၣ် ပှၤလုၢ်တၢ်အဒိၣ်သ့ၣ်တဖၣ် စီၤပၤသ့ၣ်တဖၣ် ကစၢ်ယွၤဃုထၢထီၣ်ဝဲဒၣ် တုၤလၢပစိၤပဆၢကတီၢ်န့ၣ် ကစၢ်ယွၤဃုထၢထီၣ်ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်. အဃိသတးဒီး သုမ့ၢ်တၢ်အစၢၤအသွဲၣ်လၢအဘၣ်တၢ်ဃုထၢအီၤ ပှၤဂီၢ်မုၢ်လၢတၢ်ပှ့ၤက့ၤအီၤ. အဃိသတးကစၢ်ယွၤဃုထၢပှၤ တၢ်အိၣ်ဖှိၣ်ကစၢ်ယွၤဃုထၢဝဲဒၣ် ဒ်သိးဒီးကကဲထီၣ်ဝဲဒၣ်ခၢၣ်စး လၢပကကွဲက့ၤ ပှၤဂၤဆူယွၤအအိၣ် ခရံာ်အအိၣ်, ဒ်သိးဒီးကလီၣ်ဖျါထီၣ်ဝဲဒၣ်တၢ်ဂ့ၤတၢ်ဝါလီၤ. ကစၢ်ယွၤဃုထၢပှၤ ဒ်သိးဒီးပကလီၣ်ဖျါထီၣ်ဝဲဒၣ်တၢ်ဂ့ၤတၢ်ဝါ, တၢ်စီတၢ်ဆှံ, ယွၤအတၢ်မ့ၢ်တၢ်, the outstanding characteristic of God န့ၣ်မ့ၢ်ဝဲဒၣ်မနုၤလဲၣ်, holiness. ကစၢ်ယွၤအသကဲပှၤလၢအိၣ်ဖျိအိၣ်ဖျါဝဲဒၣ်န့ၣ် မ့ၢ်ဝဲဒၣ်တၢ်စီတၢ်ဆှံလီၤ. အဲၣ်ဒိးဝဲဒၣ်အဖိလံၤလၢကအိၣ်မူလၢ တၢ်စီတၢ်ဆှံတၢ်ဂ့ၤတၢ်ဝါအပူၤ ပကဘၣ်လီၣ်ဖျါထီၣ်ဝဲဒၣ် လၢကစၢ်ယွၤအတၢ်ဃုထၢပာ်လီၤပှၤ, ဒ်န့ၣ်အသိးတၢ်ဃုထၢပာ်လီၤပှၤလၢဖိအလီၢ်လၢဟီၣ်ခိၣ်အခီၣ်ထံးတချုးကဲထီၣ်ဒံးဘၣ် ဒ်သိးပကအိၣ်မူစီစီဆှံဆှံလီၤ. အဃိသတးဒီး ကစၢ်ယွၤတ့လီၤပှၤ လၢပကအိၣ်မူလၢဟီၣ်ခိၣ်တဘ့ၣ်အံၤလၢတၢ်အိၣ်မူလၢအဂ့ၤအဝါ, တၢ်အိၣ်မူလၢအစီဆှံလီၤ. ဘၣ်ဆၣ်ဒီးတၢ်သ့ၣ်တဖၣ်အံၤန့ၣ် ဘၣ်တၢ်မၤဟးဂူာ်ဟးဂီၤဝဲဒၣ် ခီဖျိလၢတၢ်ကွဲန့ၢ်လွဲန့ၢ်အကလုာ်ကလုာ်မ့ၢ်မ့ၢ်လီၤ. ကစၢ်ယွၤအတၢ်တိာ်ဒုဒၣ်န့ၣ် အိၣ်ဒၣ်လၢအဖိလံၤသ့ၣ်တဖၣ် ကအိၣ်မူတၢ်အိၣ်မူလၢအဂ့ၤအဝါအစီဆှံ ကဲထီၣ်ဝဲဒၣ်ဒိကွၢ်လိ ခီဖျိလၢအဝဲသ့ၣ်တဖၣ်အတၢ်အိၣ်မူအဃိသတးဒီးန့ၣ် ပှၤကထံၣ်သ့ၣ်ညါက့ၤခရံာ်, ပှၤကထံၣ်ကသ့ၣ်ညါက့ၤယွၤ လၢအဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤလီၤ. အဃိသတးဒီး တရီခီန့ၣ် ပတဲ လၢ ပကဘၣ်ကွဲပှၤဂၤဆူခရံာ်အအိၣ်, ပတဲတဘၣ်ဧိၤ. ပှၤတနီၤတဲ ယတထီၣ်လံာ်စီဆှံကၠိ ယတဲတဘၣ်ဧိၤ. ပှၤတနီၤတဲန့ၣ် ယစံးကတိၤတၢ်တသ့ ယမၤတဘၣ်ဧိၤ, ယလဲၤတဘူၣ်ဧိၤ, ယမၤတဘူၣ်ဧိၤ. တလိၣ်ဘၣ်. ကလီၤအတၢ်ကတိၤတဲဝဲဒၣ် action speak louder than word. အိၣ်မူ, နတၢ်သကဲးပဝး နတၢ်ဖံးတၢ်မၤ နတၢ်ဆၢထၢၣ်ဆ့ၣ်နီၤ နတၢ်စံးတၢ်ကတိၤတမံၤလၢ်လၢ်န့ၣ် လီၣ်ဖျါထီၣ်ယွၤအလၤကပီၤ, ယွၤအတၢ်ဂ့ၤတၢ်ဝါ, ယွၤအတၢ်စီတၢ်ဆှံ ခီဖျိလၢ နတၢ်အိၣ်မူသကဲးပဝးအဃိသတးဒီးန့ၣ် မ့ၢ်တၢ်တမံၤလၢနအုၣ်နသးလၢ ပှၤဂၤလၢယွၤအတၢ်မ့ၢ်တၢ်တီအပူၤအံၤန့ၣ်လီၤ. လၢခံခါန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် ပှၤစီဆှံတကလုာ်, အဃိသတးဒီးတၢ်အိၣ်ဖှိၣ်ဝဲဒုဒီး ပတတဲအါလၢၤဘၣ်, တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ် ပှၤစီဆှံတကလုာ်လၢ ယွၤအပှၤဃုထၢသ့ၣ်တဖၣ် အတၢ်ပာ်ဖှိၣ်ထီၣ်အသး မ့ၢ်ကစၢ်ယွၤအတၢ်တိာ်ပာ်လၢကမ့ၢ်ဝဲဒၣ်တၢ်စီဆှံ, ကစၢ်ခရံာ်အတၢ်သ့ကွံာ်ပတၢ်ဒဲးဘး, စီဆှံလၢအတၢ်နဲၣ်ကျဲ, စီဆှံလၢအကျဲခဲလၢာ်အံၤမ့ၢ်ဝဲဒၣ် တၢ်အခီၣ်တဃာ်လၢ တၢ်အိၣ်ဖှိၣ်ကမ့ၢ်ဝဲဒၣ်တၢ်စီတၢ်ဆှံ, တၢ်အိၣ်ဖှိၣ်ကဘၣ်ကဲပှၤလၢတၢ်ပာ်တၢ်ကဘၣ်အလီၢ်အလိၤတအိၣ်ဘၣ်လီၤ. အဃိသတးဒီးတၢ်အိၣ်ဖှိၣ်န့ၣ် ဒီပုၢ်ဝဲၢ်ပတဲလီၤ ကဘၣ်မ့ၢ်တၢ်လၢအစီဆှံ တၢ်သံၣ်သူမီၢ်ကလာ်အသူတအိၣ်ဒံး. ပဝဲစ့ၢ်ကီးပမ့ၢ်ပှၤစီပှၤဆှံ, ပဘၣ်တၢ်ပှ့ၤက့ၤပှ့ၤက့ၤပှၤလၢ တၢ်ဒဲးဒုၣ်တၢ်ဒဲးဘး, ဘၣ်တၢ်သ့စီပှၤ လၢကစၢ်သးဘိယ့ၣ်ၡူးခရံာ်အသွံၣ်စီဆှံ, ပကဲထီၣ်ပှၤစီဆှံ. အဃိသတးဒီးပှၤတနီၤနီၤန့ၣ် သုကမၣ်ဝဲဒၣ်တၢ်ဂ့ၢ်ဝဲအံၤ, တဲဒၣ်လၢခီဖျိလၢကစၢ်သးဘိယ့ၣ်ၡူးခရံာ်ပျၢ်ထီကွံာ်အသးလၢသ့ၣ်ဖျၢၣ်ထူၣ်စုညါအလိၤအဃိသတးဒီးန့ၣ် ပတၢ်ဒဲးဘးသ့ၣ်တဖၣ်ပျၢ်လံ, ပကဲထီၣ်ပှၤစီဆှံလံ. တလိၣ်ပဃ့ဘါထုကဖၣ်ကစၢ်ခရံာ်အတၢ်ထုကဖၣ်လၢၤဘၣ်. ကစၢ်ခရံာ်အတၢ်ထုကဖၣ်န့ၣ် ပာ်ဝဲဒၣ်ပျၢ်လၢ်ဘၣ်ယတၢ်ကမၣ် ဒ်ယပျၢ်ကွံာ်ပှၤဂၤအတၢ်ကမၣ်, တလိၣ်ပဃ့ဘါထုကဖၣ်, တလိၣ်ပဃ့ပျၢ်ပတၢ်ကမၣ်, ကစၢ်ခရံာ်ပျၢ်ဝဲဝံၤ, ကစၢ်ခရံာ်မၤဝဲဝံၤခဲလၢာ်အံၤ. အဃိသတးဒီးတဘျီခီၣ်န့ၣ် ကဲထီၣ်ဝဲဒၣ်တၢ်ဆိကမိၣ် လၢတၢ်သ့ၣ်တဖၣ်အံၤအဖီခိၣ်, ဘၣ်ဆၣ်ဒီး ပကဘၣ်အိၣ်မူ, ပကဘၣ်အိၣ်မူလီၣ်ဖျါထီၣ်ယွၤအတၢ်စီတၢ်ဆှံ, ယွၤအတၢ်ဂ့ၤတၢ်ဝါတုၤဒၣ်လဲာ် တၢ်လၢတၢ်ပှဲၤတစုလီၤ. ကစၢ်ယွၤမၤတံာ်ဃာ်ဒုဒီးမ့ၢ်လံ, ပကဲထီၣ်ပှၤစီပှၤဆှံ, ဒ်ပှၤကစၢ်ယွၤအတၢ်ဖံးတၢ်မၤ ပကကၢကီၢ်အသိးန့ၣ် ပကဘၣ်အိၣ်မူ ပာ်ဖျါထီၣ်ဝဲဒၣ် လၢပတၢ်အိၣ်မူအိၣ်ဂဲၤအပူၤန့ၣ်လီၤ. လၢခံခါန့ၣ်တဲဝဲဒၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် မ့ၣ်အူဒၢအထူၣ်လီၤ. မ့ၣ်အူဒၢန့ၣ်ပသ့ၣ်ညါလီၤ. ကဲထီၣ်တၢ်ကပီၤလၢကလ့ကပီၤဝဲဒၣ် ပှၤဂၤအကျဲ ပှၤဂၤအတၢ်အိၣ်မူ ဒ်သိးဒီးကတုၤဝဲဒၣ်ဆူ တၢ်အုၣ်က့ၤခီၣ်က့ၤအဂီၢ်အံၤန့ၣ် တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ် မ့ၣ်အူဒၢအထူၣ် လၢကဘၣ်ကပီၤထီၣ်ဝဲဒၣ်န့ၣ် ဒီးလၢညါခီန့ၣ် မံၤပျၢ်ဒၣ်သ့ၣ်တဖၣ်န့ၣ် ဘၣ်တၢ်ဆိးကါဝဲဒၣ် လၢကဘီလၢဟးလၢပီၣ်လဲၣ်ဖံးဘၣ်ခိၣ်, နဟးလၢပီၣ်လဲၣ်န့ၣ် ပှၤတထံၣ်မနုၤမးဘၣ် အိၣ်ဒၣ်ပီၣ်လဲၣ်လီၤ. ဘၣ်ဆၣ်ဒီး မံၤပျၢ်ဒၣ်ကဲထီၣ်ဝဲဒၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢအဝဲသ့ၣ်တဖၣ်အတၢ်လဲၤတၢ်လၢပီၣ်လဲၣ်အပူၤလီၤ. အဃိသတးတၢ်အိၣ်ဖှိၣ်စ့ၢ်ကီးန့ၣ် ကဘၣ်ကဲထီၣ်ဝဲဒၣ် မ့ၣ်အူဒၢထူၣ် လၢကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢခိၣ်ဃၢၤသ့ၣ်တဖၣ် ကဘၣ်လ့ကပီၤထီၣ်ဝဲဒၣ်ပကျဲ, ကဘၣ်ဆှၢပှၤဆူတၢ်ကပီၤအအိၣ် လၢပကဒိးန့ၢ်ဘၣ်ဝဲဒၣ် တၢ်ကပီၤလၢအမ့ၢ်ဝဲဒၣ်ယွၤလၢအမ့ၢ်အတီ, တၢ်အုၣ်က့ၤခီၣ်က့ၤလၢအမ့ၢ်အတီ, အဃိသတးဒီးတၢ်အိၣ်ဖှိၣ်အံၤန့ၣ် ကဘၣ်မ့ၢ်ဝဲဒၣ် တၢ်အိၣ်ဖှိၣ်လၢ အဒုးကပီၤထီၣ်ဝဲဒၣ် ပှၤသး ဒ်အမ့ၢ်ဝဲဒၣ် အတၢ်မ့ၢ်တၢ် ဒ်အမ့ၢ်ဝဲဒၣ် မ့ၣ်အူဒၢအသိးန့ၣ်လီၤ. အဃိသတးပမ့ၢ်ကွၢ်က့ၤပှၤအံၣ်စရ့လးဖိသ့ၣ်တဖၣ်, အဝဲသ့ၣ်တဖၣ်န့ၣ် အလုၢ်အလၢ်န့ၣ် အိၣ်ဝဲဒၣ်လၢအဝဲသ့ၣ်အဟံၣ်ဃီန့ၣ် ဟါခီန့ၣ် ဘၣ်ဒွဲၣ်ထီၣ်ဝဲဒၣ်မ့ၣ်အူ ဖဲလၢအဝဲသ့ၣ်တဖၣ်မ့ၢ်ဒွဲၣ်ထီၣ်ဝဲဒၣ်မ့ၣ်အူအံၤန့ၣ် ပှၤသ့ၣ်ညါလီၤ, ဟံၣ်ဝဲဘၣ်လီၢ်ဘၣ်စး, မုာ်ဝဲခုၣ်ဝဲ, ဘၣ်ဆၣ်ဒီးဖဲလၢ ဟံၣ်ဝဲမ့ၢ်တဒွဲၣ်လီၤမ့ၣ်အူအဆၢကတီၢ်န့ၣ် ပှၤသ့ၣ်ညါလံ ပြဿနာအိၣ်တခါခါလံ, မိၢ်ပၢ်တဘၣ် အ့ၣ်လီၤအသး, မ့ၢ်ဖိသ့ၣ်တဖၣ် ဟံၣ်ဃီတၢ်တဘၣ်လီၢ်ဖိးဒ့အိၣ်တခါခါလံ. အဃိသတးဒီး တၢ်ကပီၤ ပာ်ဖျါထီၣ်ဝဲဒၣ် တၢ်ဘၣ်လိာ်ဖိးဒ့ တၢ်အဲၣ်လိာ်ကွံလိာ်, တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်လၢကဆှၢပှၤဆူတၢ်ကပီၤ လၢ တၢ်ဂ့ၤတၢ်ဝါအဂီၢ်အံၤန့ၣ် တၢ်အိၣ်ဖှိၣ်န့ၣ် ကဘၣ်ကဲထီၣ်ဝဲဒၣ် မ့ၣ်အူဒၢအထူၣ် လၢတၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ်လီၤ. လၢခံခါန့ၣ် တၢ်အိၣ်ဖှိၣ်အံၤန့ၣ် မ့ၢ်ဝဲဒၣ် ယ့ၣ်ၡူးခရံာ်အသုးဖိ, အဃိသတးဒီးဖဲအံၤန့ၣ် သုးဖိန့ၣ် တမ့ၢ်လၢပကဘၣ်ဖီၣ်ထီၣ်စုကဝဲၤ ဒီးပကဘၣ်ဒုးတၢ်ဘၣ်. မ့ၢ်တခီန့ၣ်မ့ၢ်ဝဲဒၣ် သးအတၢ်ဒုးလီၤ, spiritual warfare. ပဝဲပှၤခရံာ်ဖိပဒုၣ်ပဒါန့ၣ်မ့ၢ်ဝဲဒၣ် မုၣ်ကီၤလံၢ်လီၤ. တၢ်အိၣ်ဖှိၣ်အဒုၣ်အဒါန့ၣ်မ့ၢ်ဝဲဒၣ် မုၣ်ကီၤလံၢ်လီၤ. အဃိသတးဒီး ပဝဲတၢ်အိၣ်ဖှိၣ်ဖိ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒုၣ်ဒါလၢပကဘၣ်ဒုးအီၤန့ၣ် မ့ၢ်ဝဲဒၣ်သးအတၢ်ဒုးလီၤ. စီၤပီလူးစံးဝဲဒၣ် တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ် ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. ပမိၢ်ပၢ်ဖံဖုသ့ၣ်တဖၣ်စ့ၢ်ကီးန့ၣ် တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ် ယဃ့ၢ်လံ, ယပၢဃာ်တၢ်နာ်န့ၣ် အဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤ မၤတ့ၢ်လံဝဲအဂ့ၤကတၢၢ်. ဆၢကတီၢ်နၤတုၤလၢပစိၤပဆၢကတီၢ် ပကဘၣ်ဒုးတၢ်လီၤ. ပကဘၣ်ဒုးတၢ်လၢသး, ပကဘၣ်ဒုးတၢ်လၢ ပဒုၣ်ပဒါလၢအမ့ၢ်ဝဲဒၣ်မုၣ်ကီၤလံၢ်. မုၣ်ကီၤလံၢ်န့ၣ် ကွၢ်ပှၤထီဘိလၢ ကလံၤမၤပှၤလီၤ. အဃိသတးပမ့ၢ် ယဲဒၣ် ယစိန်ခေါ်မုၣ်ကီၤ ယတစိန်ခေါ် ဘၣ်မနုၤလဲၣ် ယပျံၤ ယသ့ၣ်ညါ ဘၣ်မနုၤလဲၣ် လၢ နီၢ်အံၤအူစီၤအၤဒၣ်အစိၤကတည်းကန့ၣ် အဝဲန့ၣ်အိၣ်ပာ်စၢၤလံ. လၢကစၢ်ယွၤတ့လီၤတၢ်ကတည်းကန့ၣ် အိၣ်ပာ်စၢၤလံ. အသးပှၢ်န့ၢ်ပှၤလၢအနံၣ်လၢအကထိအံၤ, အတၢ်လဲၤခီဖျိသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်လၢအနံၣ်လၢအကထိလံ. ဘၣ်ဆၣ်ဒီးတုၤလၢဆၢကတီၢ်နၣ်ရံၣ်ခဲန့ၣ် အဝဲဒၣ်မၤတၢ် ဒ်ခ့ယုၢ်ကညီတၢ်ရူၢ်ရူၢ်အသိး သုဒုၣ်သုဒါမုၣ်ကီၤလံၢ် ဟးတရံးဃုပှၤလၢကမၤပှၤ. အဃိသတးဒီး တၢ်န့ၣ်မ့ၢ်ဝဲဒၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပဝဲတၢ်အိၣ်ဖှိၣ်သ့ၣ်တဖၣ် တၢ်ဒုးလီၤ. ပကဘၣ်ဒုးသးအတၢ်ဒုး. တဘျီခီန့ၣ် မုၣ်ကီၤလံၢ်န့ၣ် ဂီၤဆူဂီၤခီ လၢပဟံၣ်ဒူၣ်ဃီထၢအပူၤ, တဘျီခီန့ၣ် တၢ်တမ့ၢ်တၢ်မနုၤမးန့ၣ် ကဲထီၣ်ဝဲဒၣ်သ့ တဘျီခီန့ၣ် ခီဖျိလၢတၢ်ဂ့ၢ်တၢ်ဝီဆံးဆံးဖိန့ၣ် ကဲထီၣ်ဝဲဒၣ်တၢ်ဒိၣ်ဒိၣ်မုၢ်မုၢ်သ့. အဝဲဒၣ်န့ၣ် အိၣ်ဝဲဒၣ်ဒီးအစိကမီၤ အတၢ်ဖံးတၢ်မၤ အဃိသတးဒီး အဝဲန့ၣ်မ့ၢ်ဝဲဒၣ် ပဝဲပှၤစူၢ်က့ၤနာ်က့ၤတၢ် တၢ်အိၣ်ဖှိၣ်သ့ၣ် တၢ်အိၣ်ဖှိၣ်ဖိသ့ၣ်တဖၣ် တၢ်အိၣ်ဖှိၣ် ဒ်အမ့ၢ်ဝဲဒၣ် ခရံာ်အသုးဖိအသိးန့ၣ် ကဘၣ်ဒုးတၢ် လၢအမ့ၢ်ဝဲဒၣ် မုၣ်ကီၤလံၢ် လၢအမ့ၢ်ဝဲဒၣ် ဒုၣ်ဒါအဒိၣ်ကတၢၢ် လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. လၢခံခါန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ် တၢ်မ့ၢ်တၢ်တီအထူၣ် တၢ်အိၣ်ဖှိၣ်န့ၣ် ပာ်ဖျါထီၣ်ဒၣ်တၢ်မ့ၢ်တၢ်တီလီၤ. တၢ်တီတၢ်လိၤ တၢ်ဂ့ၤတၢ်ဝါလီၤ. အဃိသတးဒီး မ့ၢ်ဝဲဒၣ်တၢ်မ့ၢ်တၢ်တီအထူၣ်လၢပာ်ဖျါထီၣ်ဝဲဒၣ် တၢ်အိၣ်ဖှိၣ်ကဘၣ် ယူာ်ထီၣ်ထီ ယွၤအတၢ်မ့ၢ်တၢ်တီဒီးကဘၣ်အိၣ်ဂၢၢ်ဆိးကျၢၤဒီး ဟံးဃာ်တၢ်မ့ၢ်တၢ်တီအံၤဂၢၢ်ဂၢၢ်ကျၢၤကျၢၤလီၤ. The truth shall make you free. တၢ်မ့ၢ်တၢ်တီကမၤထူၣ်ဖျဲးပှၤလီၤ. တၢ်မ့ၢ်တၢ်တီလၢပသ့ၣ်ညါယွၤအမ့ၢ်တီ, တၢ်မ့ၢ်တၢ်တီလၢပပာ်ဖျါထီၣ်တၢ်အိၣ်ဖှိၣ် အတၢ်မ့ၢ်တၢ်လၢတၢ်အိၣ်ဖှိၣ်ဖိသ့ၣ်တဖၣ် ကဘၣ်အိၣ်မူထွဲမၤထွဲသ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်မ့ၢ်တၢ်တီလီၤ. တၢ်လီတၢ်ဝ့ၤတအိၣ်နီတမံၤဘၣ်. ကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ် သိၣ်လိပှၤဒၣ်ထဲလၢတၢ်မ့ၢ်တၢ်တီလီၤ. တၢ်မ့ၢ်တၢ်တီကမၤထူၣ်ဖျဲးပှၤ လၢပကဒိးန့ၢ်ဘၣ်ဝဲဒၣ် တၢ်မူအထူအယိာ် တၢ်အုၣ်က့ၤခီၣ်က့ၤ လၢပတၢ်အိၣ်မူအပူၤ, အဃိသတးဒီးလံာ်စီဆှံအတၢ်မ့ၢ်တၢ်တီသ့ၣ်တဖၣ်အံၤစ့ၢ်ကီးန့ၣ် သိၣ်လိပှၤ ဒ်သိးဒီးပကအိၣ်မူပိာ်ထွဲတၢ်မ့ၢ်တၢ်တီဒီး တၢ်မ့ၢ်တၢ်တီကမၤထူၣ်ဖျဲးပှၤလၢ ပတၢ်အိၣ်မူအဂ့ၢ်အပူၤန့ၣ်လီၤ. 13 မံၤတမံၤန့ၣ်မ့ၢ်ဒၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် ဟံၣ်လၢဘၣ်တၢ်သူၣ်ထီၣ်အီၤလၢလၢၢ်အလိၤလီၤ. ဟံၣ်လၢဘၣ်တၢ်သူၣ်ထီၣ်အီၤလၢလၢၢ်အလိၤန့ၣ် အိၣ်ဂၢၢ်ဆိးကျၢၤဝဲဒၣ်လီၤ. အိၣ်ဂၢၢ်ဆိးကျၢၤဝဲဒၣ်လီၤ. ဟံၣ်လၢဘၣ်တၢ်သူၣ်ထီၣ်အီၤလၢမဲာ်ခိၣ်ဒုဒီးန့ၣ် ဖဲလၢ တၢ်မံစူၤဒီးထံမံလီၤဒီးန့ၣ် ဟးဂူာ်ဟးဂီၤဝဲဒၣ်. ဘၣ်ဆၣ်ဒီးတၢ်အိၣ်ဖှိၣ်အံၤန့ၣ် တဟးဂူာ်ဟးဂီၤဝဲဒၣ်ဘၣ်. မ့ၢ်လၢဘၣ်တၢ်သူၣ်ထီၣ်ဝဲဒၣ်လၢလၢၢ်အဃိလီၤ. ဒ်သိးဖိကပတဲ သရိာ်သ့ၣ်တဖၣ်ဟးဂီၤလီၤ. သရိာ်သ့ၣ်တဖၣ် မ့ၣ်ပိၢ်လီၤ, ပှၤလီၤပှီၢ်ဟးဂူာ်ဟးဂီၤလီၤ. ဘၣ်ဆၣ်ဒီးတၢ်အိၣ်ဖှိၣ်တဟးဂီၤဝဲဒၣ်ဘၣ်. မ့ၢ်လၢအသူၣ်လီၤသးလၢလၢၢ် လၢတၢ်ဂၢၢ်တၢ်ကျၢၤလၢမ့ၢ်ဝဲဒၣ် ကစၢ်သးဘိယ့ၣ်ၡူးခရံာ်အပူၤအဃိန့ၣ်လီၤ. လွံၢ်ခါ, 14 ခါတခါန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် တိၢ်တၢ်အိၣ်လၢ ဒုၣ်ဒါမၤနၢၤအီၤတသ့, တၢ်လၢကဒီသဒါပှၤ တၢ်လၢကဒီသဒါပှၤ, ပမ့ၢ်အိၣ်လၢတၢ်အိၣ်ဖှိၣ်အချၢဒုဒီးန့ၣ် ဒုၣ်ဒါမၤနၢၤပှၤညီကဒၣ်လီၤ. ပမ့ၢ်အိၣ်လၢတၢ်အိၣ်ဖှိၣ်အချၢန့ၣ် မုၣ်ကီၤလံၢ်ကွဲးန့ၢ်ပှၤ, လွဲန့ၢ်ပှၤ, ကလံၣ်န့ၢ်ပှၤ ညီကဒၣ်လီၤ. ဘၣ်ဆၣ်ဒီးပမ့ၢ်အိၣ်လၢတၢ်အိၣ်ဖှိၣ်အပူၤအံၤန့ၣ် မ့ၢ်တိၢ်တၢ်အိၣ်လၢကဒီသဒါပှၤလၢဒုၣ်ဒါအတၢ်မၤအၢမၤသီပှၤလီၤ. အဃိသတးဒီး မုၢ်မဆါနၣ်ရံၣ်ညါအံၤ ပသိသ့ၣ်တဖၣ်ဟါမၢ်လီၤ. ဘၣ်ဆၣ်ဒီးသိသ့ၣ်တဖၣ်အံၤန့ၣ် ဟါမၢ်န့ၣ် ခီဖျိလၢအိၣ်ဝဲဒၣ်လၢတၢ်အိၣ်ဖှိၣ်အချၢအဃိသတးဒီး သိလၢအိၣ်လၢတၢ်အိၣ်ဖှိၣ်အပူၤသ့ၣ်တဖၣ်အံၤန့ၣ် တဟါမၢ်ဘၣ်. ပှၤထူၣ်န့ၢ်လွဲန့ၢ်အီၤစ့ၢ်ကီးန့ၣ် တညီဘၣ်. ဘၣ်ဆၣ်ဒီးသိသ့ၣ်တဖၣ်အံၤဟါမၢ်န့ၣ် မ့ၢ်လၢအိၣ်ဝဲဒၣ်လၢတၢ်အိၣ်ဖှိၣ်အချၢ, ဒီးပမ့ၢ်တဲလၢအိၣ်ဝဲဒၣ်လၢသိကရၢၢ်အပူၤဆိုရင် ပှၤတၢ်မၤအၢမၤသီအီၤတအိၣ်ဘၣ်. ဘၣ်ဆၣ်ဒီး မ့ၢ်အိၣ်လၢသိကရၢၢ်အချၢဒုဒီးန့ၣ် တၢ်မၤအၢမၤသီအီၤကအိၣ်ဝဲဒၣ်လီၤ. အဃိသတးတၢ်အိၣ်ဖှိၣ်န့ၣ်မ့ၢ်ဝဲဒၣ် တအိၣ်တၢ်အိၣ်လၢ ကမၤနၢၤပှၤ, ကဒီသဒၣ်ပှၤလၢဒုၣ်ဒါအတၢ်မၤနၢၤမၤကျၢၤပှၤအပူၤအံၤန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. 15 ခါတခါန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်အံၤန့ၣ်မ့ၢ်ဝဲဒၣ် ယွၤအတၢ်လုၢ်လီၢ်ဖဲလၢပှၤနာ်တၢ်ကိးဂၤလုၢ်ထီၣ်အသးဒ်မ့ၢ် တၢ်လုၢ်မူစီဆှံအသိးန့ၣ်လီၤ. တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်တၢ်လုၢ်လီၢ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဟဲပာ်ဖှိၣ်ထီၣ်သကိးပသး လုၢ်ထီၣ်ပသး ဒ်မ့ၢ်တၢ်လုၢ်မူစီဆှံ လၢတၢ်ဘၣ်ကစၢ်ယွၤအသး ဒ်သိးဒီးပကတုၤထီၣ်ထီၣ်ဘးဆူ ယွၤအအိၣ်လၢတၢ်ရ့လိာ်ဘၣ်ထွဲအပူၤန့ၣ်လီၤ. အဃိသတးဒီး တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်အက့ၢ်အဂီၤတဖၣ်လၢ ပကသ့နၢ်ပၢၢ်တၢ်အိၣ်ဖှိၣ်မ့ၢ်တၢ်ဒ်လဲၣ်န့ၣ်လီၤ. အဃိသတးဒီးတၢ်အိၣ်ဖှိၣ်အံၤန့ၣ်မ့ၢ်တၢ်ဒ်လဲၣ် ဒီပုၢ်ဝဲၢ်ပတဲလီၤ. မ့ၢ်ဝဲဒၣ်ခရံာ်အနီၢ်ခိ, မ့ၢ်ဝဲဒၣ်တလးမူးပိာ်မုၣ် လၢအဘၣ်ထွဲဒီးကစၢ်ယွၤ, မ့ၢ်ဝဲဒၣ်မ့ၣ်အူထူ, မ့ၢ်ဝဲဒၣ်တၢ်လၢကဒီသဒၣ်ပှၤ, မ့ၢ်ဝဲဒၣ်တၢ်လၢအပာ်ဖျါထီၣ်ဝဲဒၣ်တၢ်တီတၢ်လိၤတၢ်ဂ့ၤတၢ်ဝါတၢ်စီတၢ်ဆှံသ့ၣ်တဖၣ်. အဃိသတးဒီး တၢ်အိၣ်ဖှိၣ်ကသ့အိၣ်မူထီၣ်ဘးက့ၤအက့ၢ်အဂီၤဒီးကဲထီၣ်ဝဲဒၣ်တၢ်အိၣ်ဖှိၣ်လၢအလၢအပှဲၤတဖုအဂီၢ်န့ၣ် ပဝဲတၢ်အိၣ်ဖှိၣ်ဖိသ့ၣ်တဖၣ် ပကဘၣ်အိၣ်မူထွဲမၤထွဲ ပဝဲခိၣ်နၢ်သ့ၣ်တဖၣ် ပကဘၣ်ကဲဒိဂ့ၤတဲာ်ဘၣ် ဒီးသိၣ်လိနဲၣ်ယုၤ ပတၢ်အိၣ်ဖှိၣ်ဖိသ့ၣ်တဖၣ် လၢကသ့သ့ၣ်ညါဝဲဒၣ်တၢ်အိၣ်ဖှိၣ်အတၢ်မ့ၢ်တၢ် ဒီးအိၣ်မူထီၣ်ဘးဒ်တၢ်အိၣ်ဖှိၣ်အတၢ်လၢတၢ်ပှဲၤ တၢ်အိၣ်ဖှိၣ်အတၢ်စီတၢ်ဆှံအသိးန့ၣ် မ့ၢ်တၢ်အကါဒိၣ်, ဒီးမုၢ်မဆါတနံၤအံၤတၢ်အိၣ်ဖှိၣ်တဖၣ် ကကိးလီၤအသးလၢအမံၤအကလုာ်အကလုာ် ဒီးအတၢ်မ့ၢ်တၢ်ဒ်လဲၣ်ဂ့ၤ ဒ်လဲၣ်ဂ့ၤဘၣ်ဆၣ်ဒီးန့ၣ် အက့ၢ်အဂီၤ ကဘၣ်မ့ၢ်တၢ်ဒ်လၢထးတဖၣ်အသိး ဒ်သိးဒီးကမ့ၢ်တၢ်အိၣ်ဖှိၣ်လၢအလၢအပှဲၤကသ့ဝဲဒၣ်အဂီၢ်န့ၣ်လီၤ. တၢ်အိၣ်ဖှိၣ်အမံၤအသၣ်ဒုဒီးန့ၣ် ကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်ဒီးတၢ်အိၣ်ဖှိၣ်အတၢ်မ့ၢ်တၢ်ဒုဒီးန့ၣ် ကဘၣ်အိၣ်မူထီၣ်ဘးဒ်သိးဒီး ဖိမုၣ်ကတၢ်လၢပပာ်ဖျါထီၣ်အီၤ ဒ်တၢ်အိၣ်ဖှိၣ်အတၢ်လိၣ်ထီၣ်အသး တၢ်အိၣ်ဖှိၣ်အတၢ်မ့ၢ်တၢ်အသိးအံၤန့ၣ် မ့ၢ်ဒၣ်တၢ်မၤသ့ၣ်နီၣ်ထီၣ်သကိးလိာ်ပသးလၢဆၢကတီၢ်နၣ်ရံၣ်ခဲန့ၣ်လီၤ. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဒံးနီၢ်ဂၤဒဲးတက့ၢ်. တၢ်ဘျုး.